ဂီၤလၢအဂ့ၤ, နံၤလၢအဂ့ၤ, နၤလၢအဂ့ၤကိးဂၤဒဲး. ခဲအံၤ ပတူၢ်လိာ်မုာ်ဘၣ်ကဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ Rain Gold Karen Story Channel န့ၣ်လီၤ. တချုးလၢပလဲၤလၢပတၢ်တဲအံၤဒံးဘၣ်ဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ် ဒိကနၣ်ဘၣ် Rain Gold Karen Story Channel အံၤန့ၣ် မ့ၢ်ဘၣ်သူၣ်ဘၣ်သးန့ၣ်ဒီး ဟ့ၣ်ဂံၢ်ဟ့ၣ်ဘါပှၤလၢ subscribe, like ဒီး comment သ့န့ၣ်လီၤ. တၢ်တဲဖိလၢယကတဲအီၤခါအံၤန့ၣ် အခိၣ်တီမ့ၢ်ဝဲဒၣ် ပိာ်မုၣ်ဖိတဂၤလၢဟံၣ်ကရၢၢ်လၢန့ၣ်တဖျၢၣ်အပူၤ. ကဲ, ပကစးထီၣ်လဲၤလၢပတၢ်တဲန့ၣ်လီၤ. ဖိမုၣ်ဒီးဖိခွါဧၢ, ဟံၣ်တဖျၢၣ်အံၤနသုကွၢ်ဂ့ၤဧါ. ကွၢ်ဂ့ၤမုာ်ဘၣ်. ဝၤဧၢ, နစးထဲနဖိလဲလဲလီၤဧါ, နတစးကွၢ်နမါလၢၤယၤ. ဒီးသးပ့ၤနီၣ်ဘၣ်လၢယမါဟီဒီး, ခီပညီန့ၣ် နအဲၣ်နဖိလီၤသု, နမါဟီဒုန့ၣ် နတနီၣ်ဘၣ်ဘၣ်သုနီၤ. Sorry လီၤမါဧၢ, ယကွၢ်ယဖိမုၣ်ဖိခွါယၤ, အသူၣ်ခုသးခုအဃိသတးန့ၣ် ယသးပ့ၤနီၣ်စးနၤက့ၤ. ဝံသးစူၤလီၤနီၤမါနီၤ. ဘၣ်နီတမံၤဝဲလဲၣ်ဝၤဧၢ, အိၣ်ယတဲလိာ်ကွဲနၤဒၣ်လီၤ. မ့ၢ်ဒ်န့ၣ်မါဧၢ, နၤမ့ၢ်နစးယဲဧါ ဟံၣ်တဖျၢၣ်အံၤ. စးဝဲယၤဒီးဖိမုၣ်ဖိခွါပၢ်ဧၢ, ဟံၣ်တဖျၢၣ်အံၤဂ့ၤတဘၢဘၢညါဒီး, ဟံၣ်ကရၢၢ်အီၤဒီးဖးလဲၢ်, ဟံၣ်နာ်က့ၤသ့ၣ်ဖးဂ့ၤညါ. မါဧၢ, တၢ်န့ၣ်စ့, တၢ်န့ၣ်စ့မး. အမ့ၢ်နီၤဝၤနီၤ, စ့မ့ၢ်အိၣ်န့ၣ်, ကွၢ်ဖဲနကမၤန့ၣ် ဂ့ၤခဲလၢာ်လီၤနီၤ. မ့ၢ်ဝဲယၤဒီးမါဧၢ, တၢ်လၢစ့န့ၣ်ယၤ, အရ့ဒိၣ်လၢပကဘၣ်ဃုအီၤလီၤ. ဖိမုၣ်ဖိခွါပၢ်ဧၢ, တမ့ၢ်ယမၤပတုာ်နတၢ်ကတိၤဘၣ်နီၤ, ပသုးဘၣ်ထီၣ်ဆိတၢ်ဖိတၢ်လံၤသ့ၣ်တဖၣ်အံၤဧါ. ဒီး, မ့ၢ်ကန့ၣ် ဝၤကကွၢ်ဆိဖိမုၣ်ဖိခွါဒၣ်ဝဲ, တၢ်ဖိတၢ်လံၤန့ၣ်, ကွၢ်ဖဲနအဲၣ်ဒိးပာ်သးဖဲလဲၣ်ဖဲလဲၣ်န့ၣ် ကွၢ်လၢနၤလီၤ. ယကွၢ်အီပီဘၣ်ဟံၣ်ဖိဃီဖိအသီတဒူၣ်လၢ ဟဲပၠီအိၣ်ဝဲဒၣ်လၢဟံၣ်တဖျၢၣ်အပူၤန့ၣ်လီၤ. အသ့ၣ်ဝဲဟံၣ်ဖိဃီဖိအံၤန့ၣ်နီၤ, မ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်ထူးတၢ်တီၤ, မ့ၢ်ပှၤသ့ၣ်တဖၣ်လၢဒိကျိၣ်ဒိစ့န့ၣ်လီၤ. အိၣ်ဒီးကါလၢအသ့ၣ်ဝဲကိာ်ဘိလိၤအစုလိၤသ့ၣ်န့ၣ်နီၤ, လံၤဃာ်ဝဲဒၣ်ဒီးဖဲထူ ဖျီၣ်ဃာ်ဝဲဒၣ်ဒီးပသံး, မ့မ့ၢ်လၢအမါဟီဒုန့ၣ်နီၤ လၢအနၢ်ကုလိၤန့ၣ်, ဒီးနၢ်ဒံးအိၣ်မနုၤဖိယၤဒီး ဟံၣ်ဖိဃီဖိတဒူၣ်အံၤန့ၣ်နီၤ တၢ်လၢတၢ်ပှဲၤက့ၤ ဒီးဖိမုၣ်ဖိခွါ, ဒီးမါဒီးဝၤနာ်က့ၤသ့ၣ်န့ၣ် အိၣ်ဝဲဒၣ်ဒီးတၢ်အဲၣ်တၢ်ကွံအဃိသတးန့ၣ်, ယကွၢ်ကၠိဝဲဒၣ်ပှၤဟံၣ်ဖိဃီဖိအသီတဒူၣ်လၢ ဟဲပၠီအိၣ်ဝဲဒၣ်ဖဲဟံၣ်တဖျၢၣ်အံၤပူၤဒီး, ယသူၣ်ယသးသ့ၣ်တဖၣ် ယတၢ်ဆိကမိၣ်သ့ၣ်တဖၣ်အံၤန့ၣ် လဲၤဝဲဒၣ်ဖးယံာ်န့ၣ်လီၤ. ပိာ်မုၣ်ပိာ်ခွါလၢအဂဲၤလိာ်ကွဲ ဒီးအနံၤသီၣ်, အကိာ်ပသူသီၣ်, အတဲတၢ်သီၣ်သ့ၣ်တဖၣ်အံၤန့ၣ်, ယတယာ်ဒုး, ယဆိကမိၣ်ကွၢ်ဒုးအသးနံၣ်ဒုး ကအိၣ်ထဲသိးယၤလီၤ. ဟံၣ်တဖျၢၣ်အံၤန့ၣ် လီၤဘီလီၤမုၢ်ဒီးဂ့ၤဝဲဒၣ်ဒိၣ်မး, လၢဟံၣ်ကရၢၢ်တဖျၢၣ်အံၤပူၤနာ်က့ၤသ့ၣ်န့ၣ် အိၣ်ဝဲဒၣ်ဒီးဖီကရၢၢ်သ့ၣ်တဖၣ်န့ၣ်လီၤ. လၢတဖျးမဲာ်တီၢ်ပူၤန့ၣ်, ဟံၣ်ဒီးဟံၣ်ကရၢၢ်အံၤန့ၣ် ဟဲကဲထီၣ်သးတထံၣ်ဃီန့ၣ်လီၤ. လီၤဂာ်မးဒ်သိးဒီး နၢ်သမံနၢ်သးသ့ၣ်, ပှၤလၢမူခိၣ်ဖိသ့ၣ်တဖၣ်န့ၣ် တ့လီၤဝဲဒၣ်တဘျီဃီအသိးန့ၣ်လီၤ. ဟံၣ်ကရၢၢ်တဖျၢၣ်အံၤန့ၣ် လၢအပူၤကွံာ်လၢညါခါန့ၣ်, မ့ၢ်ဝဲဒၣ်ကရၢၢ်တဖျၢၣ်လၢ ယလဲၤစံၣ်လိာ်ကွဲဂဲၤလိာ်ကွဲဘၣ်န့ၣ်လီၤ. လၢသခိးထူၣ်ဖီလာ်န့ၣ် ယထၢပၠးသခိးသၣ်တခီခီဒီး ယဂဲၤလိာ်ကွဲဒီးယစံၣ်ဝဲဒၣ်ဖဲကရၢၢ်တဖျၢၣ်အံၤပူၤန့ၣ်လီၤ. ယစံၣ်ဂဲၤလိာ်ကွဲဒီး ယစံၣ်လူၤဖီၣ်ဘၣ် ဒီးယစံၣ်လူၤကွၢ်ဘၣ်ကစီၤပ့ၤတဘျီလၢကရၢၢ်တဖျၢၣ်အံၤပူၤစ့ၢ်ကီးန့ၣ်လီၤ. ဘျီဒုန့ၣ် လၢဟံၣ်ကရၢၢ်တဖျၢၣ်အံၤပူၤအံၤန့ၣ် ယဒါလီၤဒီးတၢ်က့ညါဖိတက့ဒီး ယဆ့ၣ်နီၤဂဲၤလိာ်ကွဲဘၣ်တၢ်ဂီၤဖိစ့ၢ်ကီးန့ၣ်လီၤ. ယဂဲၤလိာ်ကွဲယသကိးတအိၣ်ဘၣ်ဘၣ်ဆၣ်သနာ်က့န့ၣ် ယပၢ်မ့ၢ်ချုးတဘျီတခီၣ်န့ၣ် ယပၢ်ဂဲၤလိာ်ကွဲဂုာ်ယၤဒီး ပဂဲၤလိာ်ကွဲဝဲဒၣ်တၢ်ဘံၣ်မဲာ်န့ၣ်လီၤ. ယပၢ်တ့န့ၢ်ယၤတၢ်လိာ်ကွဲအလီၢ်သ့ၣ်တဖၣ်ဖဲကရၢၢ်တဖျၢၣ်အံၤပူၤဘျီဒုန့ၣ် ယဂဲၤလိာ်ကွဲဘၣ်စ့ၢ်ကီး ဘျီဒုန့ၣ် ထိၣ်ဖိသ့ၣ်တဖၣ်ကမဲာ်စံၣ်စိၤထီၣ်ဘျီဒုန့ၣ် ယမံပၢၢ်ထီၣ်ဘၣ်လၢကရၢၢ်တဖျၢၣ်အံၤပူၤစ့ၢ်ကီးန့ၣ်လီၤ. ယဒုးအီၣ်ဘၣ်ထိၣ်ဖိသ့ၣ်တဖၣ်အဆၣ်လၢအဟဲယူၤကၠီၣ်လီၤဝဲဒၣ်လၢကရၢၢ်တဖျၢၣ်အံၤပူၤစ့ၢ်ကီးန့ၣ်လီၤ. မ့မ့ၢ်အခါအံၤဟီဒုန့ၣ် လၢသခိးထူၣ်သ့ၣ်တဖၣ်အံၤအလီၢ်အံၤန့ၣ် ကဲထီၣ်က့ၤဝဲဒၣ်လၢ ဟံၣ်ဖးဒိၣ်လၢလီၤဘီလီၤမုၢ်တဖျၢၣ်န့ၣ်လီၤ. ဖီအမံၤသ့ၣ်တဖၣ်အလီၢ်အံၤန့ၣ် ဖီလၢအလုၢ်အပှ့ၤဒိၣ်သ့ၣ်တဖၣ်အံၤ ဟံးန့ၢ်က့ၤဝဲဒၣ်အလီၢ်န့ၣ်လီၤ. မ့မ့ၢ်လၢသ့ၣ်ထူၣ်လၢအကဒုဂ့ၤသ့ၣ်တဖၣ်အလီၢ်အံၤန့ၣ် ကဲထီၣ်က့ၤဝဲဒၣ်လၢ သ့ၣ်ထူၣ်သ့ၣ်တဖၣ်လၢအလုၢ်ဒိၣ်ပှ့ၤဒိၣ်ဒီး ဘၣ်တၢ်သူၣ်လီၤက့ၤဝဲဒၣ်ဖဲအလီၢ်အံၤန့ၣ်လီၤ. ထိၣ်ဖိသ့ၣ်တဖၣ်နာ်က့ၤသ့ၣ်န့ၣ် တကမဲာ်စံၣ်စိၤလၢၤဘၣ်. ဖဲယပၢ်တ့န့ၢ်ဧါတၢ်လိာ်ကွဲအလီၢ်တလီၢ်န့ၣ်ဟီဒုန့ၣ် ကဲထီၣ်က့ၤဝဲဒၣ်လၢစၢၤလၢလီၤအဲၣ်လီၤကွံတဖျၢၣ်အလီၢ်န့ၣ်လီၤ. တၢ်ပျီဖိတဘ့ၣ်လၢယဆ့ၣ်နီၤဂဲၤလိာ်ကွဲဝဲဒၣ်တၢ်ဂီၤဖိအလီၢ်အံၤန့ၣ် ကဲထီၣ်က့ၤဝဲဒၣ်နီၣ်လါဟ့သ့ၣ်တဖၣ်ဒါလီၤက့ၤအသးန့ၣ်လီၤ. စးထီၣ်ဖဲလၢပှၤကွဲးလီၤဝဲဒၣ်ဖဲဟံၣ်ကရၢၢ်တဖျၢၣ်အံၤအမဲာ်ညါလၢ တၢ်ကဆါဟံၣ်ကရၢၢ်, ခီဖျိလၢယထံၣ်ဘၣ်လံာ်တခါအံၤကွဲးလီၤသးအဃိသတးန့ၣ် ယမဲာ်ထံသ့ၣ်တဖၣ်လီၤဘၣ်စ့ၢ်ကီးန့ၣ်လီၤ. ပပၢ်န့ၣ်တဲဝဲဒၣ်လၢ ကရၢၢ်တဖျၢၣ်အံၤဒုး မ့ၢ်ဆါမးကကဲထီၣ်လီၤ. ယၤဟီဒုန့ၣ် ယကတဲယပၢ်လၢဆါတဂ့ၤ ဟံၣ်ကရၢၢ်တဖျၢၣ်အံၤ ဘၣ်ဆၣ်သနာ်က့န့ၣ် ဒ်ယမ့ၢ်ဖိသၣ်အသိးဒီး ယတဲယပၢ်တဘူၣ်စ့ၢ်ကီးန့ၣ်ဘၣ်နီၤ. မ့မ့ၢ်လၢပဂီၢ်ဟီဒုန့ၣ် ဟံၣ်ကရၢၢ်အိၣ်တ့ၢ်က့ၤဝဲဒၣ်တဖျၢၣ်, ဟံၣ်ကရၢၢ်တဖျၢၣ်အံၤန့ၣ် ကအိၣ်ဝဲဒၣ်အပျၢ် 40 ဒီး 60, ဟံၣ်တဖျၢၣ်အံၤန့ၣ် ဟံၣ်ကရၢၢ်တဖျၢၣ်အံၤန့ၣ် အိၣ်တီၢ်က့ၤဝဲဒၣ်လၢပဟံၣ်ဖိဃီဖိအဂီၢ်န့ၣ်လီၤ. ဝၤဧၢ, ယမ့ၢ်သံန့ၣ်သံဒၣ်ဝဲ, ကရၢၢ်တဘ့ၣ်အံၤဒုး နဆါဝံၤဘျီဒုး စ့လၢန့ၢ်သ့ၣ်တဖၣ်အံၤန့ၣ် ယတအဲၣ်ဒိးကူစါယါဘျါယသးဘၣ်. ကရၢၢ်တဖျၢၣ်အံၤန့ၣ် ဖိမုၣ်အဖံအဖုန့ၣ် ဟ့ၣ်လီၤပာ်ဖိမုၣ်မး. တမ့ၢ်ဘၣ်, မါမါခင်မြင့်ဧၢ, တၢ်လၢတၢ်ဖိတၢ်လံၤန့ၣ်ဧါ, နမ့ၢ်က့ၤဃုက့ၤအီၤန့ၣ် န့ၣ်လီၤ. တၢ်အရ့ဒိၣ်န့ၣ်အခါအံၤန့ၣ် သးသမူလီၤ. အရ့ဒိၣ်ကတၢၢ်န့ၣ် နသးသမူလီၤ. မါဧၢ, အခါအံၤ နဘၣ်ကိး နဘၣ်တူၢ်တၢ်ဆူးတၢ်ဆါသ့ၣ်တဖၣ်အံၤန့ၣ် ယကွၢ်တလီၤဘၣ်. ယကွၢ်တကဲယ့ၢ်ဘၣ်. ကွၢ်ဖဲကလၢၤန့ၣ် လၢာ်ဒၣ်ဝဲ. တုၤဒၣ်လဲာ်လၢတၢ်လီၢ်လၢပကအိၣ်ဂီၢ်မ့ၢ်တအိၣ်လၢၤဘၣ်မးန့ၣ် တလိၣ်ဘၣ်. ပကလဲၤအိၣ်လၢသီခါဖၠၣ်ယၤဒီး မါခင်မြင့်ဧၢ, ယမ့ၢ်တဘှီဘၣ်နၤဘၣ်, ယမ့ၢ်တကူစါယါဘျါဘၣ်နၤဘၣ်ဒီး ယအိၣ်တကဲဘၣ်. မိၢ်မိၢ်န့ၣ် တတဲဆၢက့ၤပၢ်တၢ်နီတမံၤဘၣ်. ဘၣ်ဆၣ်သနာ်က့န့ၣ် လၢယမိၢ်အမဲာ်သၣ်လိၤန့ၣ် မဲာ်ထံဖိသ့ၣ်တဖၣ်လီၤစုဝဲဒၣ်န့ၣ်လီၤ. ယၤန့ၣ် ယသးနံၣ်အိၣ် 9 နံၣ်ဒံးလီၤအဃိသတးန့ၣ် ယမိၢ်ဒီးယပၢ်အတၢ်တူၢ်ဘၣ်သ့ၣ်တဖၣ်မ့ၢ်မနုၤဒ်လဲၣ်န့ၣ် ယတနၢ်ပၢၢ်အီၤလီၤတံၢ်လီၤဆဲးဒီး ယတသ့ၣ်ညါအီၤလီၤတံၢ်လီၤဆဲးဒံးဘၣ်. ဘၣ်ဆၣ်သနာ်က့ ယသ့ၣ်ညါတခါလၢ ပဘၣ်ဆါက့ၤဝဲဒၣ်ပဟံၣ်ကရၢၢ်တဝးအံၤန့ၣ် ခီဖျိလၢယမိၢ်အတၢ်အိၣ်ဆူၣ်အိၣ်ချ့အဂီၢ်, ယမိၢ်ကကူစါယါဘျါသးကသံၣ်ကသီအပှ့ၤအဂီၢ်အဃိသတးန့ၣ်န့ၣ် ယသးမံဒီးယသးမုာ်ထွဲလၢယပၢ်ဆါဝဲဒၣ်ဟံၣ်ကရၢၢ်တက့ၢ်န့ၣ်လီၤ. ယလိၣ်ဘၣ်ဒံးလၢယမိၢ်န့ၣ် ကဘၣ်အိၣ်မူအိၣ်ဂဲၤဒံးလၢယဂီၢ်လီၤ. ယတၢ်အိၣ်မူယကဘၣ်လဲၤခီဖျိတၢ်ခါဆူမဲာ်ညါသ့ၣ်တဖၣ်ဒီး တၢ်လၢယကဘၣ်သဂၢၢ်သ့ၣ်တဖၣ်အံၤန့ၣ် ယကဘၣ်ဒိးန့ၢ်ဒံးတၢ်ဟ့ၣ်ဂံၢ်ဘါ တၢ်သိၣ်လိသီလိတၢ်တဲယုာ်ယၤလၢယမိၢ်အိၣ်ဒံး. ယသ့ၣ်ညါလၢယမိၢ်န့ၣ် ဘၣ်ကိးဘၣ်တူၢ်ဝဲဒၣ် cancer အတၢ်ဆါအံၤန့ၣ်လီၤ. ဘၣ်ဆၣ်သနာ်က့ တၢ်လၢ cancer န့ၣ် မ့ၢ်မနုၤဒ်လဲၣ်န့ၣ် ယတသ့ၣ်ညါဒီးယတနၢ်ပၢၢ်အီၤလီၤတံၢ်လီၤဆဲးဘၣ်. တၢ်လၢ cancer အတၢ်ဆါအံၤန့ၣ် ကဘၣ်ဟံးတၢ်ဆၢကတီၢ်ဒီးကဘၣ်ယါဘျါအံၤန့ၣ်န့ၣ် ယတနၢ်ပၢၢ်စ့ၢ်ကီးန့ၣ်ဘၣ်. ယသ့ၣ်ညါဒီးယနၢ်ပၢၢ်တခါလၢ တၢ်ဆါဝဲအံၤန့ၣ် မ့ၢ်ဘၣ်ဝဲလံန့ၣ် ကဘျါက့ၤအဂီၢ်န့ၣ် တညီဘၣ်န့ၣ်လီၤ. ဘၣ်တဲလၢယပၢ်တၢ်ဘူၣ်ဂ့ၤက့ၤ, တထ့လၢအပှ့ၤယပၢ်ကရၢၢ်တဂၤအံၤန့ၣ် ဟ့ၣ်လီၤဝဲဒၣ်ယပၢ်တၢ်မၤဘျီဒုန့ၣ် ယပၢ်န့ၣ် ဘၣ်နီၣ်န့ၢ်ဝဲဒၣ်အကါအဃိသတးန့ၣ်န့ၣ် ယပၢ်န့ၣ် တလီၤဘှံးလီၤတီၤဒ်သိးအပူၤကွံာ်လၢအဘၣ်နီၣ်ကါဒီနံၤဒီနၤလၢၤဘၣ်. ခီဖျိလၢဟံၣ်ကရၢၢ်ဘူးလိာ်သးဒီး သထ့ဟံၣ်ကရၢၢ်အဃိသတးန့ၣ်န့ၣ် လဲၤတၢ်မၤဟးက့ၤတၢ်မၤသ့ၣ်န့ၣ် အဆင်ပြေဝဲဒၣ်ဒိၣ်မးန့ၣ်လီၤ. ဘၣ်မနုၤဃိလၢနဘၣ်ဆါနကရၢၢ်န့ၣ် အပှ့ၤဘၣ်တဘၢဘၢညါလဲၣ် ကိးထ့ဧၢ. ယမ့ၢ်အိၣ်ခိးလၢအပှ့ၤဒိၣ်ထီၣ်မး အပှ့ၤဂ့ၤထီၣ်မးဒီး တၢ်ဆၢကတီၢ်ကယံာ်ဝဲသ့. နဆါစိာ်န့ၢ်အီၤလံဒံးမးန့ၣ် အဝဲဃ့စိာ်ဝဲဒၣ်ဒံးနီၤ. တၢ်လၢပှၤကညီသ့ၣ်ဖးကီညါနၤ. အန့ၣ်မးန့ၣ် အဲၣ်ဒိးပှ့ၤဝဲဒၣ်ဟံၣ်ကရၢၢ်ဒီတဖျၢၣ်ညါဒံး. ကိးထ့ဧၢ, နတဘၣ်ဆါကွံာ်ခဲလၢာ်ဘၣ်. ဘၣ်ပာ်တီၢ်က့ၤလၢပကအိၣ်အဂီၢ်က့ၤ. ဖိမုၣ်နီၤ အတၢ်ဒိၣ်ထီၣ်ခါဆူမဲာ်ညါ ပကဘၣ်ကွၢ်ဒံးတၢ်လၢဖိမုၣ်နီၤအဂီၢ်ဒံး. ယတဆါဘၣ်မါဧၢ, ယတဆါဘၣ်. အခါအံၤမးန့ၣ်ယၤ, ဘၣ်ဆါက့ၤပဟံၣ်ကရၢၢ်တက့ၢ်န့ၣ်, ယသးတမုာ်နီတစဲးဘၣ်ဝၤဧၢ. ကျိၣ်လၢာ်စ့လၢာ်ဝံၤမး ယတအဲၣ်ဒိးသံဘၣ်ယဲ. မ့ၢ်သံဒီးသံကွံာ်ဝဲဒၣ်ဝဲမ့ၢ်ချ့မးတၢ်အံၤ. မါ, မါခ့မ့ၢ်ဧၢ, တဲတၢ်သ့ၣ်တဖၣ်န့ၣ်လၢၤတဂ့ၤ. လၢပစုပူၤန့ၣ် အခါအံၤပစ့အိၣ်လံ. တၢ်လၢပကအဲၣ်ဒိးမၤန့ၣ် ပမၤန့ၢ်လံ. လဲၤပျးနၤလၢတၢ်ဆါဟံၣ်အီၤဒီးန့ၢ်လံ. တၢ်လၢယလိၣ်ဘၣ်အရ့ဒိၣ်ကတၢၢ်န့ၣ် ယအဲၣ်ဒိးပျးနၤတၢ်ဆါဟံၣ်လီၤမါ. တၢ်လၢတၢ်ဖိတၢ်လံၤန့ၣ်ဧါ, တၢ်လၢကျိၣ်ဖိစ့ဖိန့ၣ်, နအိၣ်မူဒံးဆၢကတီၢ်န့ၣ် နဃုန့ၢ်ဒံး. ကျိၣ်ဖိစ့ဖိ တၢ်ထူးတၢ်တီၤ တၢ်ဖိတၢ်လံၤသ့ၣ်န့ၣ် တမ့ၢ်လၢကအိၣ်ဒီးပှၤတစိၤသးဧါ. ပဝဲဒၣ်နာ်က့ၤသ့ၣ်န့ၣ်, တမ့ၢ်လၢပကအိၣ်မူဘၣ်တစိၤပသးက့ဘၣ်. တၢ်လၢနဘၣ်တူၢ်နဘၣ်ကိးသ့ၣ်တဖၣ်အံၤန့ၣ်ဧါ, ယကွၢ်ကလီၤဧါ, ယကွၢ်ယသးကတိၤဧါမါဧၢ. ဖိမုၣ်ဖိခွါပၢ်ဧၢ, ယမိၢ်န့ၣ် ဖီၣ်ဃာ်ဝဲဒၣ်ယပၢ်စုဃံးဃံးဒီး ယပၢ်န့ၣ် ဖီၣ်ဃာ်ဝဲဒၣ်ယမိၢ်စုဃံးဃံးဒီး အသ့ၣ်ဝဲစုသ့ၣ်တဖၣ်န့ၣ် တနီၤဝဲဒၣ်န့ၣ် ယထံၣ်ဝဲဒၣ်န့ၣ်လီၤ. လၢယပၢ်အမဲာ်ချံပူၤန့ၣ် မဲာ်ထံသ့ၣ်တဖၣ်ဟဲထီၣ်တအၢထီၣ်ဒီး လၢယမိၢ်အဘီၣ်ပာ်လိၤန့ၣ် မဲာ်ထံသ့ၣ်တဖၣ်န့ၣ် လီၤကၠီၤဝဲဒၣ်န့ၣ်လီၤ. ယပၢ်ဆါကွံာ်ဝဲဒၣ် ဟံၣ်ကရၢၢ်တက့ၢ်အလုၢ်အပှ့ၤထဲလဲၣ်န့ၣ် ယတသ့ၣ်ညါက့ဘၣ်. ယဆိကမိၣ်လၢ ယတလိၣ်သ့ၣ်ညါက့ဘၣ်. ယနၢ်ဟူဝဲဒၣ် ပိာ်မုၣ်ပိာ်ခွါခံဂၤတဲတၢ်သီၣ်န့ၣ်လီၤ. ဒ်သိးဒီးအသ့ၣ်ဝဲဆိကမိၣ်ဝဲဒၣ် ယကွၢ်ဟုၣ်အသ့ၣ်ဝဲဂဲၤလိာ်ကွဲန့ၣ်တမ့ၢ်ဘၣ်. နီၢ်ကီၢ်ဟီဒုန့ၣ် ယကွၢ်စူၣ်ဝဲဒၣ်ယပၢ်သ့ဃၢၤဝဲဒၣ်ကါန့ၣ်လီၤ. ယပၢ်န့ၣ်အိၣ်တဆူၣ်ဘၣ်န့ၣ် ယသ့ၣ်ညါ. အိၣ်တဆူၣ်ဘၣ်လံန့ၣ် သ့ဃၢၤပၠးဒီးကါန့ၣ်န့ၣ် ယပၢ်တဂၤအလိၤန့ၣ် ကၠီၣ်ဝဲဒၣ်ဒီးထံဒီတဂၤန့ၣ်လီၤ. ခီဖျိလၢယသးကညီၤဘၣ်ယပၢ်အဃိသတးန့ၣ်န့ၣ် ယကွၢ်စူၣ်ဘၣ်ယပၢ်န့ၣ်လီၤ. တမ့ၢ်လၢယကွၢ်စူၣ်သထ့ဖိမုၣ်သထ့ဖိခွါဂဲၤလိာ်ကွဲဒီးတၢ်လိာ်ကွဲလၢယတထံၣ်ဘၣ်နီတဘျီဘၣ်သ့ၣ်တဖၣ်အံၤတမ့ၢ်ဘၣ်. ယကွၢ်စူၣ်ယပၢ်အိၣ်တဆူၣ်ဘၣ်လံန့ၣ် ဘၣ်ဖံးတၢ်မၤတၢ်ဒီးဘၣ်ကၠီၣ်ဒီးထံန့ၣ် ယဘၣ်ယိၣ်ဒၣ်လၢယပၢ်အဂီၢ်အဃိသတးန့ၣ် ယကွၢ်စူၣ်ဘၣ်တၢ်လီၤ. ဖိမုၣ်, တၢ်ကူၣ်ဘၣ်ကူၣ်သ့မ့ၢ်တအိၣ်ဒီးပှၤဘၣ်န့ၣ်ဧါ, တၢ်လၢပှၤမၢန့ၣ်ပဘၣ်မၤ. တၢ်ကူၣ်ဘၣ်ကူၣ်သ့မ့ၢ်အိၣ်ဒီးပှၤနာ်က့ၤသ့ၣ်န့ၣ် တၢ်လၢပှၤမၢန့ၣ် ပကဘၣ်မၤစ့ၢ်ကီးလီၤ. ဘၣ်ဆၣ်သနာ်က့န့ၣ် ဖိမုၣ်ဧၢ, တၢ်လၢပှၤကူၣ်ဘၣ်ကူၣ်သ့အမၢတၢ်ဒီး ပှၤတၢ်ကူၣ်ဘၣ်ကူၣ်သ့တအိၣ်ဘၣ်အမၢတၢ်န့ၣ်န့ၣ် တဒ်သိးဘၣ်ပၢ်တဲ. ပမၤထီၣ်ပကစၢ်စံးဘှါယ့, ပမၤထီၣ်ပကစၢ်တၢ်ဖံးတၢ်မၤမ့ၢ်တန့ၢ်ဘၣ်န့ၣ် ပကဘၣ်မၤတၢ်လၢပှၤစုဒုစုတီၤဖီလာ်လီၤ. ဒ်သိးဒီးနန့ၢ်ဘၣ်ပှၤစ့အသိးန့ၣ် တၢ်လၢပှၤမၢနၤခဲလၢာ်န့ၣ် နကဘၣ်မၤစ့ၢ်ကီးန့ၣ်လီၤ. ဂုာ်ကျဲးစၢးဃုတၢ်ကူၣ်ဘၣ်ကူၣ်သ့ မၤလိန့ၢ်တၢ်ကူၣ်ဘၣ်ကူၣ်သ့မ့ၢ်ဆူၣ်ဖိမုၣ်ဧၢ. ဟီၣ်ခိၣ်ချၢအံၤယၤ, တၢ်ထူးတၢ်တီၤ တၢ်ဒိၣ်ကျိၣ်ဒိၣ်စ့သ့ၣ်တဖၣ်အံၤန့ၣ်ဧါ, အပတီၢ်အလုၢ်အပှ့ၤဆံးမ့ၢ်ဒံးတၢ်ကူၣ်ဘၣ်ကူၣ်သ့ဒံးဖိမုၣ်. တၢ်လၢကျိၣ်ဖိစ့ဖိန့ၣ် တကၠိၢ်ဖိလီၤ. တၢ်လၢပကဲဒိၣ်ပထူပတီၤနာ်က့ၤသ့ၣ်န့ၣ် တမ့ၢ်လီၤစိၤဘၣ်, တဂၢၢ်တကျၢၤဘၣ် ဖိမုၣ်ဧၢ. အရ့ဒိၣ်လၢတၢ်ကူၣ်ဘၣ်ကူၣ်သ့လီၤ. အဃိသတးန့ၣ် ဂုာ်ကျဲးစၢးမၤလိန့ၢ်တၢ်ကူၣ်ဘၣ်ကူၣ်သ့မ့ၢ်ဆူၣ် ဖိမုၣ်ဧၢ. ခီဖျိဒီးမိၢ်ဒီးနပၢ်အံၤန့ၣ် တဂုာ်ကျဲးစၢးမၤလိတၢ်ကူၣ်ဘၣ်ကူၣ်သ့ဘၣ်. တၢ်ကူၣ်ဘၣ်ကူၣ်သ့တအိၣ်ဒီးနမိၢ်ဒီးနပၢ်ဘၣ်အဃိသတးန့ၣ်န့ၣ် မ့ၢ်မိၢ်ဒီးပပၢ်န့ၣ် ဘၣ်မၤတၢ် ဘၣ်ဖံးတၢ်မၤတၢ်လၢပှၤစုဒုစုတီၤဖီလာ်ဒီး ကွၢ်ဖဲပှၤကမၢန့ၣ် ပပၢ်ဘၣ်မၤခဲလၢာ်လီၤ နထံၣ်တမ့ၢ်ဧါဖိမုၣ်. အဃိသတးန့ၣ် ဂုာ်ကျဲးစၢးမၤလိန့ၢ်တၢ်ကူၣ်ဘၣ်ကူၣ်သ့မ့ၢ်ဆူၣ်. တၢ်ကူၣ်ဘၣ်ကူၣ်သ့မ့ၢ်တအိၣ်ဒီးပှၤဘၣ်န့ၣ်ဧါ, တၢ်ဖံးတၢ်မၤလၢအဖီလာ်ကတၢၢ်တၢ်ခဲလၢာ်ခဲဆ့လၢအဆံးကိာ်ပူၤသ့ၣ်တဖၣ်န့ၣ် ပှၤကမၢနၤခဲလၢာ်လီၤ. တလီၤဆီဒီးကုၢ်တဂၤဘၣ်ဖိမုၣ်ဧၢ. ယပၢ်တၢ်ကတိၤသ့ၣ်တဖၣ်အံၤဒုး တစိၤလၢယသးအံၤဒုး ယသးပ့ၤနီၣ်တန့ၢ်နီတဘျီဘၣ်. လၢယမဲာ်ချံအတၢ်ထံၣ်အမဲာ်ညါအံၤန့ၣ် ယပၢ်တဂၤဘၣ်ဖံးတၢ်မၤတၢ်ဒ်သိးကုၢ်တဂၤအသိးန့ၣ်လီၤ. ပိာ်မုၣ်ဖိလၢကရၢၢ်လၢန့ၣ်တဖျၢၣ်တဂၤန့ၣ် အကိးယၤဒ်န့ၣ် ယကနၣ်တမုာ်ဘၣ်, ယတစဲးဘၣ်. ဘၣ်ဆၣ်သနာ်က့န့ၣ် ခီဖျိလၢအကဲဝဲဒၣ်ယပၢ်တၢ်မၤအကစၢ် ယပၢ်အသထ့အဃိသတးန့ၣ်န့ၣ် ယဘၣ်ဝံသးစူၤလီၤ. ယပၢ်အတၢ်မၤကစၢ် ယပၢ်အသထ့တဂၤအံၤန့ၣ် လၢအဟံၣ်ပူၤဃီပူၤ အဖိမုၣ်ဖိခွါအမါသ့ၣ်အဖီခိၣ်န့ၣ်နီၤ တဲဒၣ်မုာ်တဲဒၣ်ဆၢဘၣ်ဆၣ်သနာ်က့န့ၣ် မ့မ့ၢ်လၢပှၤဃၣ်ဃၢၤ မ့မ့ၢ်လၢအပျဲၢ်အဘီၣ်သ့ၣ်အဖီခိၣ်အံၤန့ၣ်နီၤ တဲဒၣ်တမုာ်နီတစဲးဘၣ်န့ၣ်လီၤ. ယပၢ်တဂၤ တမ့ၢ်ထဲလၢအဘၣ်နီၣ်န့ၢ်သထ့ကါတခါဘၣ်. တဘျီတခီၣ်န့ၣ် အဝဲကဲထီၣ်ပှၤမၤတၢ်ဖိလၢကရၢၢ်အပူၤ, တဘျီတခီၣ်န့ၣ် ယပၢ်ကဲထီၣ်ဒီးလၢ ဘၣ်ဟးပျးသထ့မုၣ်ပှၢ်ခံ ဖဲလၢသထ့မုၣ်ပှၢ်တဂၤ လဲၤပှ့ၤတၢ်လၢစ့ပူၤဆၢကတီၢ်န့ၣ် ဘၣ်ဟးကၠီးဝဲဒၣ်ဒီးစွဲက့တဖျၢၣ်န့ၣ်လီၤ. ခီဖျိလၢသထ့မုၣ်ပှၢ်သထ့ဖုပှၢ်သ့ၣ်တဖၣ်အံၤန့ၣ် ဟူးထီၣ်ဟူးထီၣ်ဒီးကိးကၠိယပၢ်, ဟူးထီၣ်ဟူးထီၣ်ဒီးကိးမၢယပၢ်အဃိသတးန့ၣ် ယပၢ်တဂၤ ကအိၣ်ဘှံးဝဲလၢဟံၣ်ပူၤဃီပူၤ အ့အ့စ့စ့မးန့ၣ်တချုးဘၣ်န့ၣ်လီၤ. သထ့ဒီမါဝၤခံဂၤအံၤန့ၣ် အသးဘီၣ်မ့ၢ်ဒံးယပၢ်ဒံး, ဘၣ်ဆၣ်သနာ်က့န့ၣ် ယပၢ်န့ၣ် ဘၣ်ကိးဝဲဒၣ်လၢနီဒီးကၠီသ့ၣ်ဒီး ပာ်ဖျါထီၣ်ဝဲဒၣ်တၢ်ပာ်ကဲန့ၣ်လီၤ. ဆၢကတီၢ်လၢပကဘၣ်ပှ့ၤထီၣ်တၢ်ကူၣ်ဘၣ်ကူၣ်သ့န့ၣ် ပကဘၣ်မၤလိန့ၢ် ပကဘၣ်ပှ့ၤမၤလိန့ၢ်တၢ်ကူၣ်ဘၣ်ကူၣ်သ့န့ၣ် ပဘၣ်ပှ့ၤလီၤဖိမုၣ်. မ့ၢ်လၢာ်က့နၤအံၤသ့ၣ်န့ၣ် ပဘၣ်ပှ့ၤလီၤ. ဆၢကတီၢ်လၢပဘၣ်ဃုက့ၤကျိၣ်ဖိစ့ဖိလၢတၢ်ကူၣ်ဘၣ်ကူၣ်သ့ဒီး ပကဘၣ်ဃုက့ၤလီၤ. တၢ်ကူၣ်သ့အီၤဒီးကဘၣ်အိၣ်, တၢ်သ့ၣ်ညါအီၤဒီးကဘၣ်အိၣ်, တၢ်နၢ်ပၢၢ်အီၤဒီးကဘၣ်အိၣ်. ပှၤကအိၣ်ဝဲတနီၤနီၤန့ၣ်ယါ ဖိမုၣ်, ကအိၣ်ထဲတၢ်ကူၣ်ဘၣ်ကူၣ်သ့လီၤ. တၢ်သ့ၣ်ညါတၢ်နၢ်ပၢၢ်တၢ်ဒိသူၣ်ဒိသးမ့ၢ်တအိၣ်ဘၣ်န့ၣ် ခီလီၤလီၤလီၤဖိမုၣ်ဧၢ. တၢ်လၢတၢ်ကူၣ်ဘၣ်ကူၣ်သ့န့ၣ် လၢာ်တသ့ဘၣ်ဖိမုၣ်ဧၢ. သးပှၢ်မ့ၢ်ဂ့ၤ ဖိသၣ်မ့ၢ်ဂ့ၤ, နမ့ၢ်အဲၣ်ဒိးန့ၢ်တၢ်ကူၣ်ဘၣ်ကူၣ်သ့တခါဒီး နကဘၣ်ဆီၣ်လီၤသးဒီး နကဘၣ်မၤလိလီၤ. မ့ၢ်ဘၣ်ပှ့ၤလၢကျိၣ်လၢစ့ဒီး နကဘၣ်ပှ့ၤမၤလိလီၤ. တၢ်ကူၣ်ဘၣ်ကူၣ်သ့လၢနမၤလိန့ၢ်အီၤသ့ၣ်တဖၣ်အံၤန့ၣ် နကဘၣ်က့ၤသူအီၣ်က့ၤ, နကဘၣ်သူအီၣ်က့ၤအီၤတုၤလၢအသ့. ပပၢ်တဲနၤထဲအံၤဒုး နနၢ်ပၢၢ်လီၤအသိးနီၤ ဖိမုၣ်နီၤ. ယပၢ်န့ၣ် အတဲယၤအသိၣ်ယၤတၢ်ကတိၤသ့ၣ်တဖၣ်အံၤန့ၣ် ယတနၢ်ပၢၢ်ခဲလၢာ်ခဲဆ့ဘၣ်. ဘၣ်ဆၣ်သနာ်က့န့ၣ် လၢယသးပူၤန့ၣ် ယတိၢ်နီၣ်ဃာ်ဒီးကဲထီဃာ်လၢယသးပူၤ ဒ်သိးဒီးပှၤဆဲးယီၣ်န့ၣ်လီၤ. ဒ်သိးဒီးယပၢ်တဲအသိးန့ၣ် ယဂုာ်ကျဲးစၢးတပှၢ်လီၤ. အဃိသတးန့ၣ်န့ၣ် လၢယတီၤပူၤန့ၣ် လၢကၠိဒီတဖျၢၣ်အပူၤအံၤန့ၣ် ယန့ၢ်ဝဲဒၣ်တၢ်န့ၣ်လီၤ. ဖဲလၢယစးထီၣ်ထီၣ်ဝဲဒၣ်ဃိးတီၤန့ၣ် ယမိၢ်န့ၣ် လဲၤပူၤကွံာ်ဒီးသံသဒၣ်ကွံာ်ယၤန့ၣ်လီၤ. ယၤတဂၤ ယဘၣ်တူၢ်ညါန့ၣ် တမဲာ်ထံမဲာ်နိန့ၣ် တဲတသ့တဲတဘၣ်လၢၤဘၣ်. တၢ်လၢ cancer တခါအံၤန့ၣ် ယသးဆါအီၤတပှၢ်လီၤ. ဖဲလၢယမိၢ်အိၣ်တဆူၣ်ဘၣ် ဘၣ်တူၢ်ဝဲဒၣ်တၢ်ဆူးတၢ်ဆါအဆၢကတီၢ်အံၤန့ၣ် ယအဲၣ်ဒိးကဲထီၣ်သးကသံၣ်သရၣ်ညါ, ယအဲၣ်ဒိးကွၢ်ထွဲသးယမိၢ်ဒီး ယအဲၣ်ဒိးမၤဘျါန့ၢ် ယအဲၣ်ဒိးယါဘျါန့ၢ်ယမိၢ်တၢ်ဆူးတၢ်ဆါသ့ၣ်တဖၣ်အံၤလၢယကစၢ်န့ၣ်လီၤ. ယမိၢ်တအိၣ်ဒီးယၤလၢၤဘၣ်. ဘၣ်ဆၣ်သနာ်က့န့ၣ် ယတၢ်တိာ်တၢ်မုၢ်လၢ်သ့ၣ်တဖၣ်အံၤဒုး ယကမၤတုၤလၢအကဲထီၣ်လီၤ. စ့လၢယပၢ်ဆါကွံာ်ဟံၣ်ကရၢၢ်န့ၢ်သ့ၣ်တဖၣ်အံၤန့ၣ် လၢာ်ကွံာ်ဝဲဒၣ်လၢယမိၢ်ထီၣ်တၢ်ဆါဟံၣ်န့ၣ်လီၤ. မုၢ်တနံၤန့ၣ် ယကမၤတုၤလၢယကဲထီၣ်ဘၣ်ကသံၣ်သရၣ်မုၣ်အဃိသတးန့ၣ်န့ၣ် ယဂုာ်ကျဲးစၢး ဖးလံာ်ဒ်အံၤဒ်ဆူၣ်မ့ၢ်ဒံးအလီၢ်ဒံးန့ၣ်လီၤ. ယၤဒုး ယထီၣ်ဝဲဒၣ်စူၤစ့ဒ်သိးပှၤဖိဃၣ်ဃၢၤတန့ၢ်ဘၣ်. စူၤစ့န့ၣ် တၢ်လၢကီၢ်ပယီၤန့ၣ် ပှၤသိၣ်လိတၢ်န့ၣ် အိၣ်ဒီးစူၤစ့န့ၣ်လီၤနီၤ. တံၤသကိးဖိသ့ၣ်တနီၤ ဒုးယဆိကမိၣ်ကနၢ်ပၢၢ် တနီၤဒုးတနၢ်ပၢၢ်ဘၣ်နီၤ. ကၠိလၢကီၢ်ပယီၤတကပၤန့ၣ်နီၤ နထီၣ်ကၠိဆၢကတီၢ်န့ၣ် သရၣ်မုၣ်သ့ၣ်တဖၣ်န့ၣ် ဟဲသိၣ်လိနၤလံာ်န့ၣ်နီၤ သိၣ်လိဝံၤဝဲဒၣ်တၢ်မံၤန့ၣ်လီၤ. မ့မ့ၢ်လၢနမ့ၢ်အဲၣ်ဒိးသ့ၣ်ညါနၢ်ပၢၢ်လီၤတံၢ်လီၤဆဲးဟီဒုန့ၣ်နီၤ နကဘၣ်လဲၤထီၣ်က့ၤလၢဟါလီၤခီ လၢကၠိပျၢ်ဆၢကတီၢ်မးနီၤ လဲၤထီၣ်က့ၤလၢအဟံၣ်ဒီးဘျီဒုန့ၣ် နဘၣ်ဟ့ၣ်လီၤလါလဲန့ၣ်လီၤနီၤ. နလဲၤဖးလံာ်လၢအဟံၣ် တၢ်လၢနတနၢ်ပၢၢ်လီၤတံၢ်ဘၣ်သ့ၣ်တဖၣ်န့ၣ် အဝဲဒုးနဲၣ်က့ၤနၤဖဲန့ၣ်မးနီၤ အကဲဝဲဒၣ်စူၤစ့မးနီၤ. ဒ်အံၤဟီဒုန့ၣ် တမ့ၢ်လၢသရၣ်မုၣ်ကိးဂၤဒဲးဘၣ်မးနီၤ သရၣ်မုၣ်တနီၤဟီဒုန့ၣ် အသ့ၣ်ဝဲသိၣ်လိဝဲဒၣ်လီၤတံၢ်လီၤဆဲးလီၤနီၤ လၢကၠိန့ၣ်. တနီၤဟီဒုန့ၣ်နီၤ ပာ်တီၢ်က့ၤဝဲဒၣ်လၢစူၤစ့အဂီၢ် သိၣ်လိဝဲဒၣ်ချ့ချ့ဘျီဒုန့ၣ် ပှၤကၠိဖိသ့ၣ်တနၢ်ပၢၢ်ဘၣ်. ဘၣ်ဆၣ်သနာ်က့န့ၣ် စံးဝဲဒၣ်နသုနၢ်ပၢၢ်လံဧါ ဘျီဒုန့ၣ် ပှၤကၠိဖိသ့ၣ်တဖၣ်န့ၣ် လၢဝဲတဂၤတဲနၢ်ပၢၢ်လံ လၢဝဲတဒူၣ်နာ်က့သ့ၣ်တဲပျးဝဲခံနၢ်ပၢၢ်လံနီၤ ကသံကွၢ်လီၤတံၢ်သရၣ်မုၣ်နာ်က့သ့ၣ်န့ၣ် သံကွၢ်တဘူၣ်ဘၣ်အဃိသတးန့ၣ်နီၤ တဲလၢနၢ်ပၢၢ်လံန့ၣ်လီၤ. အဃိသတးန့ၣ်န့ၣ်နီၤ ပိာ်မုၣ်ဖိလၢဟံၣ်ကရၢၢ်လၢန့ၣ်တဖျၢၣ်တဂၤအံၤန့ၣ်နီၤ အဝဲန့ၣ်ကထီၣ်ဝဲဒၣ်စူၤစ့အဂီၢ်န့ၣ်န့ၣ်နီၤ အဝဲကျိၣ်ဖိစ့ဖိတအိၣ်ဘၣ်. တၢ်လၢအဝဲဖးဝဲဒၣ်တဘၣ်ဘၣ် အဝဲအဲၣ်ဒိးသ့ၣ်ညါဝဲတၢ်သ့ၣ်တဖၣ်န့ၣ်န့ၣ်နီၤ ဘၣ်လဲၤဝဲဒၣ်လၢသရၣ်မုၣ်အိၣ်ဒီးလဲၤသံကွၢ်ဝဲဒၣ်သရၣ်မုၣ်သရၣ်သ့ၣ်တဖၣ်န့ၣ်လီၤနီၤ. ယမိၢ်တအိၣ်လၢၤဘၣ်အလီၢ်ခံန့ၣ် လၢယဂီၢ်န့ၣ်န့ၣ် တၢ်မၤအါထီၣ်ဝဲဒၣ်တခါလၢဟံၣ်ဃီတၢ်ဖံးတၢ်မၤန့ၣ်လီၤ. ပိာ်မုၣ်ဖိလၢကရၢၢ်လၢန့ၣ်တဖျၢၣ်တဂၤ, နကဟဲကဲယပျဲၢ်ဘျီ နကမၤတၢ်မၤလၢယအိၣ်ဧါ. သထ့မုၣ်ပှၢ်တဂၤအတၢ်ကတိၤအံၤန့ၣ် ထိၣ်ဟူးထိၣ်ဂဲၤထီၣ်ဝဲဒၣ်ယသးဒီး ဟ့ၣ်ဆူၣ်ထီၣ်ဝဲဒၣ်ယသးအဂံၢ်ဘါသ့ၣ်န့ၣ်လီၤ. ယတကဲနပျဲၢ်ဘၣ်မုၢ်ဂၤ, ယကဂုာ်ကျဲးစၢးတုၤလၢယကဲထီၣ်ဘၣ်ကသံၣ်သရၣ်မုၣ်လီၤ. ပှၤကညီဟီဒုန့ၣ် လၢ ထွံၣ်အ့ၣ်ထိးအ့ၣ်ကျီၢ်အ့ၣ်ပနၢ်အ့ၣ်ကျါ, ကလံၤဟီဒုန့ၣ် လူၢ်မူခိၣ်သ့ၣ်ခံမုၢ်တၢ်အံၤ. ပိာ်မုၣ်ဖိ, လၢအံၤမုၢ်ဂၤကတဲနၤ, တၢ်လၢပှၤကညီန့ၣ် ဘၣ်တိာ်ပာ်တၢ်ဖဲအကြၢးဒီးပှၤလီၤ. နတၢ်တိာ်ပာ်အိၣ်လၢနကကဲထီၣ်ဘၣ်သးကသံၣ်သရၣ်မုၣ်န့ၣ်, ကျိၣ်ဖိစ့ဖိမး မ့ၢ်အဘၣ်ဂီၢ်က့ၤဧါ. သထ့မုၣ်ပှၢ်တဂၤအံၤ အတဲဒၣ်န့ၣ်မ့ၢ်န့ၣ်လီၤ. နကကဲထီၣ်ဘၣ်ကသံၣ်သရၣ်မုၣ်တဂၤအဂီၢ်အံၤန့ၣ်နီၤ, ကျိၣ်ဖိစ့ဖိန့ၣ် ကလၢာ်ဝဲဒၣ်ဒီဒူၣ်န့ၣ်လီၤ. အတီၤ 10 မ့ၢ်ဖျိ, နမ့ၢ်ထီၣ် college, နမ့ၢ်ဟံးဝဲဒၣ်တၢ်ကူၣ်ဘၣ်ကူၣ်သ့အကျိၤအကွာ်လၢဃၣ်ဃၢၤန့ၣ်န့ၣ်, အလုၢ်အပှ့ၤကိးညါဒံး, နမ့ၢ်ထီၣ်ဝဲဒၣ်ကသံၣ်တၢ်မၤလိဘၣ်ဃးလၢကသံၣ်အကျိၤအကွာ်န့ၣ်န့ၣ်, လၢအါမ့ၢ်ဒံးအကျိၤအကွာ်လၢဃၣ်ဃၢၤန့ၣ်န့ၣ် ယသ့ၣ်ညါန့ၣ်လီၤ. ယက့ၤတဲဆၢက့ၤသထ့မုၣ်ပှၢ်တဂၤလၢ စ့အိၣ်ဝဲသၢ, ယကထီၣ်ကၠိအဂီၢ်ဒုးစ့ကဘၣ်အိၣ်, ယကဆါကွံာ်ဟံၣ်ကရၢၢ်လၢအိၣ်တီၢ်တက့ၢ်ဘျီဒုန့ၣ် ယကဂုာ်ကျဲးစၢးတုၤလၢယကဲထီၣ်ဘၣ်ကသံၣ်သရၣ်မုၣ်, ယကွၢ်ဝဲဒၣ်သထ့မုၣ်ပှၢ်အမဲာ်ထံထံဒီး ယတဲထီၣ်တၢ်ကတိၤတဖျၢၣ်အံၤန့ၣ်, ယတၢ်နာ်န့ၢ်လီၤယသး အိၣ်ဝဲဒၣ်ပှဲၤပှဲၤလီၤန့ၣ်, ဘၣ်သ့ၣ်သ့ၣ်သထ့မုၣ်ပှၢ်ကထံၣ်ဝဲဒၣ်လၢယမဲာ်ချံအတၢ်အိၣ်သးအပူၤဧါသၢ. ပိာ်မုၣ်ဖိဧၢ, နတၢ်ကတိၤနကလံၤဒုးဖးသွါညါ, ခိးကွၢ်ပၠးဝဲယၤဒီး, ဂုာ်ကျဲးစၢးဆိလၢနကဖျိထီၣ်ဘၣ်အတီၤ 10 ဟီ. မုၢ်ဂၤ, နၤနာ်က့ၤသ့ၣ်နခိးကွၢ်သၢ. အ့ဟ့, ပိာ်မုၣ်ဖိ, ပှၢ်နၤအံၤနနီၢ်ဆံးနာ်က့ၤသ့ၣ်န့ၣ် ဃးဃ့ညါမုၢ်နီၤ. နကကဲထီၣ်ဘၣ်ကသံၣ်သရၣ်မုၣ်ဆၢကတီၢ်ဒုး ယတသံဒံးဘၣ်မုၢ် ယဆိကမိၣ်ဒုး, ယကခိးကွၢ် ယကခိးကွၢ်ဒၣ်ဝဲ. ခဲကိးမး, မုၢ်ဂၤဧၢ, သထ့မုၣ်ပှၢ်ဧၢ, ယကမၣ်လံ ယတဲဒၣ်န့ၣ်တလၢတလၢ, ဝံၤမးဒီး ဟဲဖှိၣ်ထီၣ်နစုလီၤဒုန့ၣ် တလိၣ်ဃ့ကညးယၤ တလိၣ်ဘါလီၤယၤဘၣ်နီၤ. သထ့မုၣ်ပှၢ်အတၢ်တဲယၤသ့ၣ်တဖၣ်အံၤန့ၣ်, အတၢ်ကတိၤသ့ၣ်တဖၣ်အံၤန့ၣ်, တကဲထီၣ်တၢ်သးဟဲထီၣ်တၢ်သးဒိၣ်သးဖျိးလၢယဂီၢ်ဘၣ်. သထ့မုၣ်ပှၢ်အတၢ်ကတိၤသ့ၣ်တဖၣ်အံၤန့ၣ် အကဲထီၣ်တၢ်ဂံၢ်တၢ်ဘါတခါလၢ ယတၢ်အိၣ်မူကလဲၤထီၣ်လဲၤထီအဂီၢ်န့ၣ်လီၤ. လၢကျဲဟီၣ်ခိၣ်ကမူၣ်ကျါအံၤန့ၣ်, ယၤတဂၤယဖူထီၣ်ဒီးသနးခါတီတီဖိလၢယဘိးပာ်အလိၤဒီး ယလဲၤထီၣ်ဝဲဒၣ်ကၠိန့ၣ်လီၤ. ဖဲန့ၣ်ဆၢကတီၢ်န့ၣ်, ကါလၢအပတီၢ်ထီတခိၣ် ဟဲစံၣ်ဖျးဝဲဒၣ်လၢယကပၤန့ၣ်လီၤ. ကါတခိၣ်အံၤန့ၣ် မ့ၢ်ဝဲဒၣ်ယပၢ်နီၣ်ဝဲဒၣ်သထ့ အကါတခိၣ်အံၤန့ၣ် ယသ့ၣ်ညါဘၣ်ဆၣ်သနာ်က့န့ၣ် ယတဃၣ်ကွၢ်လီၤဘၣ်ဘၣ်. ဘၣ်ဆၣ်သနာ်က့ မ့မ့ၢ်လၢယပၢ်ဟီဒုန့ၣ် ကျံၣ်ဃီၤယၤလၢကါပူၤတဘျီန့ၣ် ယထံၣ်ချုးဝဲဒၣ်န့ၣ်လီၤ. ခီဖျိလၢအဘၣ်ယိၣ်ဝဲဒၣ်လၢဟီၣ်ခိၣ်ကမူၣ်ကခုၣ်အါအဃိသတးန့ၣ်န့ၣ်, ကါန့ၣ်တုၤလၢယကပၤဘျီဒုန့ၣ် ယပၢ်န့ၣ်စိာ်လီၤဝဲဒၣ်ကါအစ့ၣ်န့ၣ်လီၤ. တဘျီဃီဖဲန့ၣ် ယသ့ၣ်ညါဝဲဒၣ် ယပၢ်တဂၤအဲၣ်ယၤထဲလဲၣ်. လၢကါအပတီၢ်ထီတခိၣ်အံၤပူၤအံၤန့ၣ် ကလဲၤဒိးစဲးအဂီၢ် လၢကါပူၤန့ၣ် ပၣ်ဃုာ်ဝဲဒၣ်ဒီးသထ့ဖိမုၣ်သထ့ဖိခွါန့ၣ် ယသ့ၣ်ညါန့ၣ်လီၤ. သထ့ဖိမုၣ်ဒီးသထ့ဖိခွါခံဂၤအံၤန့ၣ် အသ့ၣ်ဝဲ အတီၤထဲသိးယၤ အတီၤတုၤသိးယၤ ဘၣ်ဆၣ်သနာ်က့န့ၣ် ကၠိဒုတဒ်သိးဘၣ်. အသ့ၣ်ဝဲထီၣ်ကၠိန့ၣ် ကဲဝဲဒၣ်ပှၤဒိၣ်ကျိၣ်ဒိၣ်စ့ဒီးပှၤထူးပှၤတီၤသထ့သ့ၣ်တဖၣ်အကၠိန့ၣ်လီၤ. ဒီးအခါအံၤနာ်က့သ့ၣ်န့ၣ် အသ့ၣ်ဝဲကလဲၤဒိးစဲးအတီၤ 10 တၢ်ဒိးစဲးန့ၣ်လီၤ. မ့မ့ၢ်လၢယထီၣ်ကၠိတဖျၢၣ်န့ၣ်ဟီဒုန့ၣ် ပၣ်ကၤသ့ၣ်အီၤဒီးတအိၣ်ဘၣ်, တၢ်တအိၣ်နီတမံၤဘၣ်. ကဲဝဲဒၣ်ကၠိယိယိဖိလၢ ပှၤသဝီဖိသ့ၣ်တဖၣ် ပှၤကိးဂၤဒဲးနၤဟဲထီၣ်ယၤဟဲထီၣ်န့ၣ်လီၤ. လၢဟီၣ်ခိၣ်ကမူၣ်အကျဲဖီခိၣ်အံၤန့ၣ် ယၤတဂၤ ကဲဝဲဒၣ်ဒီးဟီၣ်ခိၣ်ကမူၣ်သ့ၣ် ယလိၤဒီတဂၤအံၤန့ၣ် ဘီဝဲဒၣ်န့ၣ်လီၤ. ဘၣ်ဆၣ်သနာ်က့ ယၤတဂၤအံၤန့ၣ် ယအိၣ်ဒီးတၢ်နာ်န့ၢ်လီၤယသးလၢလၢပှဲၤပှဲၤဒီး ယဟးဝဲဒၣ်လၢဟီၣ်ခိၣ်ကမူၣ်ကျါဒီး ယဂုာ်ကျဲးစၢးဟဲဝဲဒၣ်လၢကၠိအံၤန့ၣ်လီၤ. တၢ်ဒိးစဲးတဘျီညါအံၤန့ၣ် မ့ၢ်တၢ်ဒိးစဲးအရ့ဒိၣ်ကတၢၢ်လၢယတၢ်အိၣ်မူပူၤ အဃိသတးန့ၣ်န့ၣ် ယကဘၣ်ဂုာ်ကျဲးစၢးဒိးစဲးလၢအဂ့ၤကတၢၢ်န့ၣ်လီၤ. ဟဲ လၢအံၤ ပိာ်မုၣ်ဖိလၢကရၢၢ်လၢန့ၣ်တဖျၢၣ်န့ၣ်, သထ့ဖိမုၣ်ဒီးသထ့ဖိခွါခံဂၤအံၤန့ၣ် အကိးယၤဘၣ်ဆၣ်သနာ်က့န့ၣ် ယတပာ်နၢ်ဟူယသးဘၣ်. စးထီၣ်ဖဲလၢအသ့ၣ်ဝဲဟဲပၠီအိၣ်ဝဲဒၣ်ဖဲကရၢၢ်တဖျၢၣ်အပူၤအံၤန့ၣ် တတဲလိာ်သးတၢ်ဒီးယၤနီတဘျီဘၣ်န့ၣ်လီၤ. အသ့ၣ်ဝဲမံၤကလဲၣ်နာ်က့သ့ၣ်န့ၣ် ယတသ့ၣ်ညါဘၣ်. မ့မ့ၢ်လၢယၤဟီဒုန့ၣ် သထ့မုၣ်ပှၢ်သ့ၣ် သထ့မုၣ်ဖုပှၢ်သ့ၣ်န့ၣ် အကိးယၤလၢ ပိာ်မုၣ်ဖိလၢဟံၣ်ကရၢၢ်လၢန့ၣ်တဖျၢၣ် ကကန့ၣ်လီၤ. အဲ ပကိးနၤဒီးနတနၢ်ဟူယၤ, ပိာ်မုၣ်ဖိလၢကရၢၢ်လၢန့ၣ်တဖျၢၣ်တဂၤန့ၣ် ပအဲၣ်ဒိးစံးနၤတၢ်အိၣ်တခါ တကၠိဖိလီၤဧါ. တၢ်အံၤ ယဆိကမိၣ်ထီၣ်လၢယသးပူၤန့ၣ် တဂ့ၤဘၣ်ယဲတၢ်အံၤ. အဃိသတးန့ၣ်န့ၣ် ယလဲၤဃီၤဝဲဒၣ်လၢအသ့ၣ်ဝဲကိးယၤအိၣ်န့ၣ်လီၤ. တနံၤညါအံၤနဒိးစဲးဘၣ်အီၤ. ယဒိးစဲးဘၣ်အ့စ့လီၤမၢ်, နသုမး. မ့မ့ၢ်လၢပှဲၤဒၣ်ဒီး ပဒိးစဲးတဘၣ်ဘၣ်နၤဧၢ. ပှၤတနံၤညါအံၤ chemistry အလံာ်တဘ့ၣ်န့ၣ်န့ၣ် အတၢ်သံကွၢ်ဖးကီညါဒီး ဘၣ်ယၤတကီမၢ်, အသိၣ်လိဝဲဒ်န့ၣ်ဒီး အဟဲဒ်န့ၣ်လီၤမၢ်. ပလဲၤထီၣ်စူၤစ့န့ၣ်ယါ, သရၣ်မုၣ်န့ၣ်တဲဝဲလီၤတံၢ်လီၤဆဲးလၢကဟဲတၢ်တဖျၢၣ်အံၤတၢ်တဖျၢၣ်အံၤန့ၣ်, အဟ့ၣ်ဝဲ sport သ့ၣ်တဖၣ်န့ၣ်ယါ, တဟဲနီတဖျၢၣ်ဘၣ်. တကီလၢယဂီၢ်မၢ်. ဘၣ်ယၤ သရၣ်မုၣ်သရၣ်ဟ့ၣ်လီၤဝဲဒၣ်သ့ၣ်တဖၣ်န့ၣ်ဒီး ယဟးက့ၤဖးကိးဟါဒဲး, ဒီးတၢ်လၢယတနၢ်ပၢၢ်ဘၣ်ဒီးယလူၤကးဝဲ, ယဒိးစဲးဘၣ်မၢ်. အၢယၤဒီး နၤန့ၣ် ဖါတံၢ်တဲဝဲဒၣ်နမၤလံာ်ဖျဲးမးမၢ် မ့ၢ်ဧါ. တထံၣ်ဖိမုၣ်ဖိခွါခံဂၤကိးဝဲဒၣ်ဖါတံၢ်အံၤန့ၣ် ယသ့ၣ်ညါလၢအကဲယပၢ်န့ၣ်လီၤ. ဘျီဒုန့ၣ် ယစံးဆၢက့ၤအီၤလၢ တထဲန့ၣ်ညါဘၣ်မၢ်, ယဒိးစဲးယမၤလံာ်ဒ်သိးဒီးပှၤဃၣ်ဃၢၤက့လီၤမၢ်. လံာ်လၢပနၢ်တပၢၢ်ဘၣ်မ့ၢ်အိၣ်န့ၣ် ပလဲၤကးနၤကန့ၢ်က့ၤဧါ. အဲ ကၠီဧၢ, နလဲၤကးကသ့ဧါ. မိၢ်မိၢ်မ့ၢ်သ့ၣ်ညါန့ၣ် မိၢ်မိၢ်ကအ့န့ၢ်ပှၤ. နမိၢ်နပၢ်မ့ၢ်တူၢ်လိာ်မ့ၢ်ပျဲမ့ၢ်ဟ့ၣ်အခွဲးဟီဒုဒီး နဟဲသံကွၢ်ယၤသ့လီၤမၢ်. ဖဲယနၢ်ပၢၢ်ဖဲယသ့ယဘၣ်န့ၣ် ယစဲပၠးယတဲပၠးနသုသ့လီၤ. အိၣ်ဒၣ်ဝဲယဲ, မ့ၢ်ကၢ်န့ၣ်ဝံၤလီၤ, ယကက့ၤစုၣ်ဒၣ်လီၤနီၤ. နမၤတၢ်မၤလဲလဲလီၤဧါ, နတဖးလံာ်ဧါ. ယဖးလံာ်သ့တနံၤကျၢၤလံဒီး ယကလိၣ်ဖးလၢၤဝဲလဲၣ်. ခမနၤမး ယကဖးကိၢ်ထီၣ်အံၤခိၣ်နူာ်. မ့မ့ၢ်လၢပဒီပုၢ်ဝဲၢ်ခံဂၤအံၤဧါ, ပဖးလံာ်ညါသီတနၤကျၢၤမးလီၤ. ဘူးဒီးလၢတၢ်ဒိးစဲးအံၤန့ၣ် ပကဘၣ်ပာ်ပသးခုခုမး, မ့ၢ်ဝံၤဘျီဒုန့ၣ် ပကဘၣ်မံမ့ၢ်ဘျဲယ့ၤ. ပှၤကိးနမံၤဒ်လဲၣ်. ပှၤကိးယမံၤလၢမိၢ်သံဒါ. ယမံၤန့ၣ် အောင်ကျော်စိုး, မ့မ့ၢ်လၢအမံၤဟီဒုန့ၣ် စ့မၤစိ. ယကတိၢ်နီၣ်ဃာ်ဒၣ်ဝဲ, ယကဘၣ်မၤတၢ်မၤဒံး. တထံၣ်ဖိမုၣ်ဖိခွါဟဲပၠီအိၣ်ဖဲအံၤ ယံာ်ဝဲဒၣ် 6 နံၣ်လံ, ဘၣ်ဆၣ်သနာ်က့န့ၣ် တဲဘၣ်တၢ်ဒီးယၤတတၢတဘျီအခါအံၤမးလီၤ. ဖိမုၣ်ဧၢ, ပပာ်သးခုညါ, ပပာ်သးခုဒၣ်ဒုးဖိမုၣ်, ပပာ်သးခုဒ်လဲၣ်မး ပၢ်ကဘၣ်တဲဒ်လဲၣ်မးန့ၣ် ပၢ်တသ့ၣ်ညါလၢၤဘၣ်ဖိမုၣ်ဧၢ. ပၢ်သူၣ်မံသးမုာ်လၢ ဆှၢနၤလၢကၠိ, ပၢ်သူၣ်မံသးမုာ်လၢဒုးဃုဘၣ်နၤတၢ်ကူၣ်ဘၣ်ကူၣ်သ့ဒီး, ပပၢ်သူၣ်မံသးမုာ် ပပၢ်သးခု ပပၢ်ပာ်ကဖၢလၢသးလၢ အိၣ်ဖျဲၣ်ဘၣ်န့ၢ်ဘၣ်ဖိမုၣ်ဒ်သိးနၤအံၤလီၤဖိမုၣ်ဧၢ. ပပၢ်တၢ်တိာ်တၢ်မုၢ်လၢ်သ့ၣ်တဖၣ်န့ၣ် ဘူးထီၣ်ကလၢပှဲၤထီၣ်ခဲလၢာ်လံဖိမုၣ်ဧၢ. ကျဲးစၢး, ဂုာ်ကျဲးစၢးမ့ၢ်ဆူၣ်ဟီဖိမုၣ်ဧၢ. ယဖျိထီၣ်ဝဲဒၣ်အတီၤ 10 ဒီး ဃုဘၣ်သးဂုင်ဒူန့ၣ်လီၤ. ယကွၢ်ယပၢ်အသူၣ်ခုသးခုအံၤန့ၣ်, ယံာ်ထီၣ်ယံာ်ထီၣ်လၢယသးသ့ၣ်တဖၣ်န့ၣ်ဆံးလီၤန့ၣ်လီၤ. ဖိမုၣ်, ကသံၣ်သရၣ်မုၣ်လၢနအဲၣ်ဒိးကဲထီၣ်အံၤန့ၣ်ဧါ, ပပၢ်ကဂုာ်ကျဲးစၢးဟံးမူဒါဆှၢနၤဒၣ်ဝဲ, တုၤလၢနကဲထီၣ်ဘၣ်ကသံၣ်သရၣ်မုၣ်လီၤဖိမုၣ်. တဘၣ်လိၣ်နသးဆံးနီတမံၤဘၣ်. ပပၢ်ကဟံးမူဒါ ပပၢ်ကရဲၣ်ကကျဲၤန့ၢ်နၤခဲလၢာ်လီၤနီၤဖိမုၣ်နီၤ. ပၢ်ဧၢ, ယကထီၣ်ဝဲဒၣ်ကသံၣ်တၢ်မၤလိ ကသံၣ် college အံၤန့ၣ်, မ့ၢ်အဆင်ကပျ့ၤယၤပၢ်ဧၢ, ကျိၣ်ဖိစ့ဖိသ့ၣ်နၤအံၤသ့ၣ်န့ၣ် ကလၢာ်ဒီဒူၣ်ညါ. ဖိမုၣ်, ဟံၣ်ကရၢၢ်လၢပဆါန့ၢ်သထ့မုၣ်ပှၢ်ဒီးသထ့ဖုပှၢ်, ကျိၣ်ဖိစ့ဖိသ့ၣ်တဖၣ်န့ၣ် အိၣ်တီၢ်ဒံးတနီၤဒံး, မ့ၢ်တကးဒံးဘၣ်န့ၣ်ဧါ ဖိမုၣ်နီၤ, မ့ၢ်လိၣ်ဘၣ်ဒံးန့ၣ်ဧါ, ဟံၣ်ကရၢၢ်လၢပအိၣ်ခါအံၤတဖျၢၣ်နာ်က့သ့ၣ်န့ၣ် ပမ့ၢ်ဘၣ်ဆါန့ၣ် ပပၢ်ကဆါဒၣ်ဝဲ, အရ့ဒိၣ်လၢဖိမုၣ်နီၤ ကထီၣ်ဘၣ်ကသံၣ်အကၠိကသံၣ် college ဒီး ကဖျိထီၣ်ဒီးကကဲထီၣ်ဘၣ်ကသံၣ်သရၣ်မုၣ်လီၤ. ပၢ်ဧၢ, ပမ့ၢ်ဆါက့ၤဟံၣ်ဒီးကရၢၢ်ဘျီဒုန့ၣ် ပကလဲၤအိၣ်ဂ့ၤဖဲလဲၣ်ပၢ်. ပကငါအိၣ်ဟံၣ်ယၤဒီးဖိမုၣ်, ပၢ်ဆိကမိၣ်န့ၣ်ဧါ, ပၢ်ကပှ့ၤကါတခိၣ်ဘျီဒုန့ၣ် ပပၢ်ကနီအီၣ်ကါမး. ပၢ်ဧၢ, လၢနဆါကရၢၢ်လၢအခီၣ်ထံးခါန့ၣ်ဟီဒု ဘၣ်မနုၤဃိလၢ နတပှ့ၤကါဘၣ်လဲၣ်ပၢ်. အခါအံၤဟီဒုန့ၣ် ဘၣ်လဲၤကဲဝဲပျဲၢ်ဒ်သိးပှၤကုၢ်ဒီး ဖဲပှၤကမၢဖဲပှၤကတဲန့ၣ် ဘၣ်မၤခဲလၢာ်. မ့တမ့ၢ်ဘၣ်ဟီဒုန့ၣ်ဧါ ပၢ်မၤဝဲတၢ်ဖံးတၢ်မၤလၢအဃၣ်ဃၢၤတခါမး. ဖိမုၣ်, ဖဲန့ၣ်ခါန့ၣ်ဟီဒုန့ၣ် နမိၢ်န့ၣ် အရ့ဒိၣ်ကတၢၢ်လီၤမး. အဃိသတးန့ၣ် ပပၢ်ဘၣ်ပာ်ဃာ်ဝဲဒၣ်စ့သ့ၣ်တဖၣ်အံၤန့ၣ်, ယအဲၣ်ဒိးကးဒီးယပၢ်တၢ်သံကွၢ်အိၣ်ဒီဒူၣ်ဒံး ဘၣ်ဆၣ်သနာ်က့န့ၣ် ယတသံကွၢ်လၢၤဘၣ်. ယပၢ်လုၢ်ဒိၣ်ထီၣ်ယၤထဲအံၤ ကဲဟံၣ်ခိၣ်တဂၤဒီး တၢ်သ့ၣ်ညါအါမ့ၢ်ဧါ တၢ်လဲၤခီဖျိအါမ့ၢ်ဧါန့ၣ် လီၤတံၢ်န့ၣ်လီၤ. ဘၣ်ဆၣ်သနာ်က့ တၢ်သံကွၢ်တခါလၢယအဲၣ်ဒိးသ့ၣ်ညါတၢ်စံးဆၢအံၤန့ၣ် ယသံကွၢ်ဘၣ်ယပၢ်န့ၣ်လီၤ. ပၢ်ဧၢ, သထ့အဖိမုၣ်ဖိခွါခံဂၤန့ၣ်မး အဒိးစဲးဖျိဧါ. တဖျိဘၣ်ဖိမုၣ်, လီၤတဲာ်ခံဂၤလၢာ်လီၤ. အ့ ပၢ်, လီၤသးကညီၤညါ. လၢယသးပူၤန့ၣ် ယနၢ်ဟူလၢသထ့ဖိမုၣ်ဖိခွါခံဂၤအံၤ လီၤတဲာ်တၢ်ဒိးစဲးတဘျီဃီန့ၣ် ယသးတမုာ်စၢၤသ့ၣ်ဝဲဘၣ်. အသ့ၣ်ဝဲလီၤတဲာ်တၢ်ဒိးစဲးလံန့ၣ် အသ့ၣ်ဝဲသးကဆံးဒီးအစံးတၢ်သ့ၣ်ကစးန့ၣ်လီၤ. ဖိမုၣ်ဧၢ, လၢအသ့ၣ်ဝဲဂီၢ်န့ၣ်ဧါ, တၢ်သးဆံးတၢ်သးဟးဂီၤသ့ၣ်တအိၣ်ဘၣ်. အဒိၣ်တဂၤန့ၣ်ဟီဒုန့ၣ် ပၢ်နၢ်ဟူလၢမ့ၢ်နုာ်လီၤမၤစၢၤအပၢ်တၢ် မ့ၢ်မ့ၢ်ဧါတမ့ၢ်ဧါဒု ပၢ်တသ့ၣ်ညါက့ၢ်ဘၣ်မး. မ့မ့ၢ်လၢပိာ်မုၣ်တဂၤန့ၣ်ဟီဒုန့ၣ် ဒီးပိာ်တံၢ်ပိာ်ခွါလဲၤဖဲန့ၣ်က့ၤဖဲန့ၣ် ပှၤတဲဒုပၢ်နၢ်ဟူမး. ဘျီဒုန့ၣ် ပပၢ်နၤဂ့ၤသ့ၣ်န့ၣ် ဘၣ်လဲၤနီၣ်ကါလဲၤဆှၢသ့ၣ်ဝဲလၢကၠိကိးဂီၤဒဲးကိးဟါဒဲးအဃိသတးန့ၣ်န့ၣ် ပၢ်သ့ၣ်ညါတနီၤက့ၢ်မး. ဖိမုၣ်ဧၢ, အသ့ၣ်ဝဲမိၢ်ပၢ်န့ၣ် တၢ်အိၣ်တၢ်လၢတၢ်ပှဲၤဘျီဒုဒီး အသ့ၣ်ဝဲ တအဲၣ်ဒိးပာ်ကဲတၢ်ကူၣ်ဘၣ်ကူၣ်သ့လၢၤဘၣ်ယၤဒီး ယကွၢ် သထ့ဒီးသထ့မုၣ်ပှၢ်အံၤန့ၣ် အတၢ်ထူးတၢ်တီၤတၢ်အိၣ်တၢ်ယၢၤဒၣ်လီၤ. မ့ၢ်လၢတၢ်ကူၣ်ဘၣ်ကူၣ်သ့ဒု တအိၣ်တထဲန့ၣ်ဘၣ် ဖိမုၣ်ဧၢ. လၢဖိဒိၣ်မုၣ်ဖိဒိၣ်ခွါခံဂၤန့ၣ် အသးပူၤန့ၣ် ကအိၣ်ဝဲဒၣ်လၢ ယမိၢ်ယပၢ်ခံဂၤနာ်က့သ့ၣ်န့ၣ် တမ့ၢ်သ့တၢ်ကူၣ်ဘၣ်ကူၣ်သ့ထဲန့ၣ်ဒီး ကွဲးလံာ်ဘၣ်ဖးလံာ်ဘၣ်ဒီး ကဲထီၣ်သထ့တဘၢဘၢအံၤညါ, ပဝဲဒၣ်နာ်က့သ့ၣ်န့ၣ် ကလိၣ်ဝဲလဲၣ်ဒု အတၢ်ဆိကမိၣ်သ့ၣ်တဖၣ်န့ၣ် ကအိၣ်ဝဲက့ဧါသ့ ဖိမုၣ်ဧၢ. အၢဒီးနီၢ်ပၢ်နီၢ်, ထီၣ်ကၠိထီၣ်ကၠိဝံၤဘျီဒုန့ၣ် ထီၣ်စူၤစ့ၣ်တဆီဒံးဒီး အန့ၣ်မးန့ၣ်တဖျိဒံးဘၣ်. ဖိမုၣ်ဧၢ, အသ့ၣ်ဝဲန့ၣ် တမ့ၢ်လၢအဲၣ်ဒိးဖျိထီၣ်အတီၤ 10 အဃိ ထီၣ်စူၤစ့ၣ်တမ့ၢ်ဧါ. မ့ၢ်တဲဒီးတဂ့ၤဘၣ်မး ဖိမုၣ်, တၢ်အံၤ. မ့ၢ်ပၢ်, မ့ၢ်တဘၣ်သးတဲလၢၤဘၣ်န့ၣ် တဲလၢၤတဂ့ၤ. ဖိမုၣ်ဧၢ, နတၢ်တိာ်တၢ်မုၢ်လၢ် တၢ်လၢနအဲၣ်ဒိးကဲထီၣ်ကသံၣ်သရၣ်မုၣ်တခါန့ၣ်န့ၣ် မၤဟးဂီၤနတၢ်တိာ်တၢ်မုၢ်လၢ်နီတစဲးတဂ့ၤ. မၤတုၤလၢအကဲထီၣ်, နနၢ်ဟူဧါဖိမုၣ်. ပၢ်ဧၢ, စံးဆၣ် တဘၣ်လိၣ်နကိၢ်ဘၣ်. ဖိမုၣ်ကဂုာ်ကျဲးစၢး ကဂုာ်ကျဲးစၢးမၤတုၤလၢကဲထီၣ်ဘၣ်လီၤ. မ့ၢ်ကဲထီၣ်ကသံၣ်သရၣ်မုၣ်လံ, မ့ၢ်တကးဒံးဘၣ်န့ၣ်ဧါ ဖိမုၣ်နီၢ်. ဂုာ်ကျဲးစၢးတုၤလၢကဲထီၣ် doctor, doctor မ့ၢ်ဝံၤဘျီဒုန့ၣ် ပါရဂူ မၤတုၤလၢန့ၣ်, တၢ်မံမီၢ်သ့ၣ်တဖၣ်န့ၣ် မံမီၢ်မ့ၢ်ထီ, န့ၢ်ဘှဲးတခါလံဘျီဒုန့ၣ် ဆိကမိၣ်လိာ်သးလၢယၤအံၤ အဝဲန့ၣ်လံ လီၤတံၢ်လံတဂ့ၤဖိမုၣ်. ပှၤလၢအန့ၢ်ဘှဲး မၤလိတၢ်ကူၣ်ဘၣ်ကူၣ်သ့သ့ၣ်တဖၣ်န့ၣ် အိၣ်ဝဲဒၣ်ဒီဒူၣ်, တၢ်ဖံးတၢ်မၤတအိၣ်ဘၣ် ဟးယီၢ်အီၣ်စဲးကါသ့ၣ်တဖၣ်န့ၣ်အိၣ်ဒီဒူၣ်. ပမ့ၢ်ဘၣ်တဲဒု ကပာ်ဝဲဒၣ်လၢထံကီၢ်တၢ်အိၣ်သးတနီၤယ့ၣ်, ဘၣ်ကနီၤနီၤဟီဒုန့ၣ် ခီဖျိလၢအသူအီၣ်က့ၤဝဲဒၣ် အတၢ်ကူၣ်ဘၣ်ကူၣ်သ့သ့ၣ်တဖၣ်အံၤ အကျိၤအကျဲတဘၣ်ဘၣ်အဃိသတးန့ၣ် ကဲထီၣ်သးကန့ၣ်မးဖိမုၣ်. တဘၣ်သးမံဖဲ တထဲအံၤလီၤ, ယၤအံၤဒု ယန့ၢ်တထဲအံၤလီၤ, ယဘၣ်တထဲအံၤလီၤတဂ့ၤ. တိာ်ပာ်တၢ်မ့ၢ်ထီ, ထီၣ်တုၤလၢအခိၣ်ကၠိၣ်ဖိမုၣ်နီၤ. မ့ၢ်ပၢ်, စးထီၣ်ဖဲယစးထီၣ်ထီၣ်ဝဲဒၣ် ကသံၣ်ကၠိနီၤ, ကသံၣ် college အဆၢကတီၢ်န့ၣ်န့ၣ်, ယပၢ်န့ၣ်န့ၣ် ဘၣ်တၢ်ထုးထီၣ်ကွံာ်အီၤလၢတၢ်မၤန့ၣ်လီၤ. တၢ်ကမၣ်တအိၣ်နီတမံၤဘၣ်, ဃုထံၣ်န့ၢ်ဝဲဒၣ်တၢ်ကမၣ်လၢအံၤလၢန့ၣ်ဘျီဒုန့ၣ် ထုးထီၣ်ဝဲဒၣ်ယပၢ်တၢ်မၤ. ယၤဒုယဆိကမိၣ်လၢ ခီဖျိလၢယထီၣ်ဝဲဒၣ်ကသံၣ်တက္ကသိုလ် ကသံၣ် college အဃိသတးန့ၣ်န့ၣ် ကဘၣ်ဆၢလိာ်သးဒီး ယထီၣ်ကၠိထီၣ်ကီၢ်အံၤအဃိသတးန့ၣ်လီၤ. ပပၢ်တဂၤ ဘၣ်တၢ်ထုးထီၣ်အီၤလၢတၢ်မၤနာ်က့သ့ၣ်န့ၣ် ပှဲၤဒီးတၢ်သူၣ်ခုသးခုဒီး တဲထီၣ်ဝဲဒၣ်တၢ်ကတိၤတဖျၢၣ်လၢ ယထူၣ်ဖျဲးထီၣ်က့ၤလၢကုၢ်အလီၢ်လံအဃိသတးန့ၣ်န့ၣ် ယသးခုစၢၤယပၢ်တပှၢ်န့ၣ်လီၤ. ပၢ်ဧၢ, အထုးထီၣ်ကွံာ်နၤလၢတၢ်မၤပူၤန့ၣ် ခီဖျိလၢယဃိဧါ တဲတဘၣ်ဘၣ်နီၤပၢ်နီၤ. ဖိမုၣ်, တၢ်လၢပှၤကညီန့ၣ်ဧါ, ပှၤမ့ၢ်လဲၤထီၣ်လဲၤထီ, ပှၤမ့ၢ်ဘၣ်ဘျုးဘၣ်ဖှိၣ်မ့ၢ်အသ့ၣ်ဝဲဒ်န့ၣ် အသ့ၣ်ဝဲကွၢ်တမုာ်ဘၣ်. တဂၤဒီးတဂၤန့ၣ် အိၣ်ဒီးတၢ်ကွၢ်စူၣ်ကွၢ်လံာ်လိာ်သး, တဂၤဒီးတဂၤန့ၣ် ထိၣ်သတြီၤလိာ်အသး, မ့ၢ်တဲတၢ်ကတိၤခဲလၢာ်န့ၣ် ထွံၣ်ကဒဲဒဲမ့ၢ်အ့ၣ်လိာ်သးဘၣ်န့ၣ် အဲၣ်ဒိးလၢအထွံၣ်နၢၤလီၤ. ခီဖျိလၢနဖျဲးမ့ၢ်ဒံး အသ့ၣ်ဝဲအဖိခံဂၤအံၤဒံးအဃိသတးန့ၣ် ဘၣ်သ့ၣ်တနၢ်လိၣ်နၤဘၣ်လီၤဖိမုၣ်. ဘၣ်ဆၣ်သနာ်က့ဖိမုၣ်နီၤ, ပပၢ်သးခုဒိၣ်မး, ပပၢ်ဘၣ်ဟးထီၣ်လၢတၢ်မၤနၤအံၤသ့ၣ်န့ၣ် ပပၢ်သးတဆံးသးတအုးနီတစဲးဘၣ်, နနၢ်ဟူဧါဖိမုၣ်. တၢ်ကဲထီၣ်သးဒီးပပၢ်သ့ၣ်တဖၣ်အံၤခဲလၢာ်အံၤန့ၣ်ဧါ, လၢနဂီၢ်န့ၣ် ပာ်ဒ်သိးဒီးတၢ်ဂံၢ်တၢ်ဘါ တၢ်ဟ့ၣ်ဂံၢ်ဟ့ၣ်ဘါနၤတခါန့ၣ်ဝံၤလီၤနီၤ ဖိမုၣ်နီၤ. မ့ၢ်ပၢ်, ယနၢ်ပၢၢ်လီၤပၢ်. ယဂုာ်ကျဲးစၢးမၤလိလံာ်သပှၢ်ကတၢၢ်န့ၣ်လီၤ. ယထီၣ်ဝဲဒၣ်ကသံၣ်ခီလ့ၣ်အံၤန့ၣ် ယဂုာ်ကျဲးစၢးဖးလံာ်ဖးလဲၢ်သပှၢ်ကတၢၢ်လီၤ. ယတၢ်ကူတၢ်သိးန့ၣ် အိၣ်ဝဲဒၣ်ထဲယဲၢ်ဘ့ၣ်န့ၣ်လီၤ. ယမ့ၢ်လဲၤထီၣ်ကၠိန့ၣ် ယဘၣ်သူဝဲဒၣ် ခံသီန့ၣ်န့ၣ် တစိၤ ခံသီန့ၣ်န့ၣ် တဘ့ၣ်န့ၣ်လီၤ. ဆၢကတီၢ်ဖဲလၢ ယပၢ်ဒီးယၤခံဂၤ ပစးထီၣ်ကၠီၣ်ညၣ်လီၤဝဲဒၣ်လၢ ပကဆါဂ့ၤပဟံၣ်ဒီးပဟံၣ်ကရၢၢ်လီၤန့ၣ်, လၢပဟံၣ်ကပၤလၢညါအကဲတ့ၢ်ဝဲဒၣ်ယပၢ်သထ့ဒီမိၢ်ဝၤခံဂၤအံၤန့ၣ် ဟဲစံၣ်ဃီၤဝဲဒၣ်လၢယပၢ်အိၣ်ဘျီဒုန့ၣ်, ဟဲတၢၣ်ပီၣ်တၢၣ်ပီတၢ်ဒီးယပၢ်, ဘျီဒုန့ၣ် ဟဲတဲတၢ်ဒီးယပၢ်လဲၤလိာ်ယၤဒီး ဆၢကတီၢ်ဖဲန့ၣ်အခါန့ၣ် ယပၢ်တၢ်ကတိၤလၢတဲာ်တဲာ်ဖျုဖျုတဖျၢၣ်န့ၣ် တုၤလၢအခါအံၤန့ၣ် ယသးပ့ၤနီၣ်တန့ၢ်နီတဘျီဘၣ်. ယကဆါဟံၣ်ဒီးဟံၣ်ကရၢၢ်ဒုအမ့ၢ်, ဘၣ်ဆၣ်သနာ်က့န့ၣ် ယကဆါန့ၣ် တမ့ၢ်ယကဆါဒီးနသုဘၣ်. မ့ၢ်သ့မ့ၢ်ဘၣ်န့ၣ်မးန့ၣ် ဟံၣ်ကရၢၢ်တက့ၢ်လၢယဆါန့ၢ်ဘၣ်နသုန့ၣ်န့ၣ်, ယအဲၣ်ဒိးပှ့ၤန့ၢ်ကဒါက့ၤ ဒ်သိးဒီးအလုၢ်အပှ့ၤအိၣ်ဝဲဒၣ်ဆၢကတီၢ်အခါအံၤအသိးန့ၣ်, သထ့ဧၢ, ပှၤကညီမ့ၢ်တသံဘၣ်န့ၣ် စ့နာ်က့သ့ၣ်န့ၣ် အတကၤဘၣ်မး. ပအိၣ်မူဆၢကတီၢ်အံၤန့ၣ် အရ့ဒိၣ်လၢ ပကထံၣ်န့ၢ်တံၤသကိးအဂ့ၤတဂၤဂၤန့ၣ် တမ့ၢ်တၢ်အညီဘၣ်. ယထီၣ်ဝဲဒၣ်ကသံၣ်ခီလ့ၣ်န့ၢ်ဝဲဒၣ်နံၣ်တဝာ်န့ၣ်န့ၣ်, ပဟီၣ်ခိၣ်လီၢ် ပဟံၣ်ကရၢၢ်န့ၣ်န့ၣ် ပဆါဟးထီၣ်ဝဲဒၣ်ယၤဒီး ဝံၤဘျီဒုန့ၣ် ပဟဲက့ၤပျီအိၣ်က့ၤလၢသင်္ကန်းကျွန်းတကပၤ, မ့မ့ၢ်လၢယပၢ်ဟီဒုန့ၣ် နီၣ်ဝဲဒၣ်ကါယၤဒီး ခီဖျိလၢယထီၣ်ဝဲဒၣ်ကသံၣ်ခီလ့ၣ်အကၠိအံၤန့ၣ် တၢ်လၢာ်ဘူၣ်လၢာ်စ့ၤအါမးအဃိသတးန့ၣ် ပဒီဖိပၢ်ခံဂၤအံၤန့ၣ် ပဘၣ်အီၣ်ဆွ့တၤ, ပဘၣ်သူဆွ့တၤစ့ တၢ်သ့ၣ်တဖၣ်အံၤန့ၣ် ယမ့ၢ်က့ၤနီၣ်ထီၣ်ဘၣ်အံၤတဘျီလၢ်လၢ်န့ၣ် အကဲထီၣ်ဝဲဒၣ်တၢ်သ့ၣ်နီၣ်တၢ်ပနီၣ်တခါလၢယတၢ်အိၣ်မူပူၤဖးဒိၣ်န့ၣ်လီၤ. ဖိမုၣ်ဧၢ, ပပၢ်ဟးက့ၤပှ့ၤန့ၢ်နၤ တၢ်အီၣ်လၢနအီၣ်ဝံၣ်လၢနစဲးကတၢၢ်န့ၣ်, ပပၢ်ဟးက့ၤပှ့ၤန့ၢ်နၤ ဒၣ်ဘၣ်မး ဖိမုၣ်. ယအီၣ်ဝံၣ်ယစဲးဒၣ်ဘၣ်န့ၣ် ယပၢ်သ့ၣ်ညါန့ၣ်နီၤ တလီၤဆီလၢယဂီၢ်ဘၣ်, ဘၣ်ဆၣ်သနာ်က့န့ၣ် ယဘၣ်သးအီၣ်ဒၣ်ဘၣ် ယအဲၣ်ဒိးအီၣ်ဒၣ်ဘၣ်လီၤန့ၣ်, စးထီၣ်ဖဲလၢယထီၣ်ခီလ့ၣ်ကၠိဖဲ ပဘၣ်သူဆွ့တၤစ့အဆၢကတီၢ်အံၤန့ၣ်န့ၣ် ယတတဲယပၢ်နီတဘျီဘၣ်. ဘၣ်ဆၣ်သနာ်က့န့ၣ် ယပၢ်နာ်က့သ့ၣ်န့ၣ် အီၣ်ဒၣ်ဘၣ်ဝံၣ်, ယၤနာ်က့သ့ၣ်န့ၣ် ယအီၣ်ဒၣ်ဘၣ်ဝံၣ်, ပစဲးဝဲဒၣ်ဒၣ်ဘၣ်ဒ်သိးသိးလီၤ. ယဆိကမိၣ်ဒုး ယပၢ်နာ်က့သ့ၣ်န့ၣ် အကသးသူအီၣ်ဒၣ်ဘၣ်က့ၤ အဃိသတးန့ၣ်န့ၣ် ယပၢ်သံကွၢ်ယၤဒ်န့ၣ်ဘျီဒုန့ၣ် ယကျၢၢ်ကျးလီၤဝဲဒၣ်ယခိၣ်ယၤဒီး, အၢဒီးပၢ် တၢ်ဘျုးလီၤ. ဒၣ်ဘၣ်တခွးအလုၢ်အပှ့ၤအံၤန့ၣ် ယၤဒီးယပၢ်ခံဂၤအံၤန့ၣ် တနံၤအဂီၢ်န့ၣ်န့ၣ် ပအီၣ်ယၢဝဲဒၣ်န့ၣ်လီၤ. ဒၣ်ဘၣ်ဖိတခွးအံၤန့ၣ် ယပၢ်တဂၤမၢယအီၣ်လဲၤလိာ်, ယၤနာ်က့သ့ၣ်န့ၣ် ပၢ်ဧၢ အီၣ်ဆိနၤအီၤ. တၢ်သ့ၣ်တဖၣ်အံၤန့ၣ် ကဲထီၣ်တၢ်သူၣ်မံသးမုာ်လၢယဂီၢ်ဒိၣ်မးန့ၣ်လီၤ. ဒီးတနံၣ်ကျၢၤမးန့ၣ် ပအီၣ်ဝဲဒၣ်ဒၣ်ဘၣ်တခွးအံၤန့ၣ်လီၤ. ယပၢ်န့ၣ် လဲၤဆှၢယၤကၠိလၢဂီၤခီ ဝံၤဘျီဒုန့ၣ် ဟါလီၤခီန့ၣ် ဟဲပိာ်ကၠိယၤန့ၣ်လီၤ. ယတဲယပၢ်လၢ ပၢ်ဧၢ တလိၣ်နဟဲပိာ်ကၠိ ဟဲဆှၢယၤဘၣ်. ပၢ်ဟီဒုန့ၣ်တဲယၤလၢ နထီၣ်ဝဲဒၣ်ကသံၣ်ခီလ့ၣ်ကသံၣ်ကၠိညါမး, ဘၣ်ယိၣ်လၢနမဲာ်သၣ်ကဆံးအဃိသတးန့ၣ်န့ၣ် ပပၢ်န့ၣ် ဟဲပိာ်ကၠိနၤဟဲဆှၢနၤယၤဒီး တုၤလၢယနၢ်ဟူထီၣ်ယပၢ်တဲယၤဒ်န့ၣ်ဘျီဒုန့ၣ် ယမဲာ်ထံသ့ၣ်တဖၣ်ထီၣ်တအၢၣ်ထီၣ်ဝဲဒၣ်န့ၣ်လီၤ. လီၢ်ခံကတၢၢ်ဘျီဒုန့ၣ် ဒ်သိးယမုၢ်လၢ်ယတိာ်ပာ် ယကဲထီၣ်ဘၣ်ဝဲဒၣ်ကသံၣ်သရၣ်မုၣ်န့ၣ်လီၤ. ယသိးထီၣ်ဒီးတၢ်ဆါဟံၣ်အဆ့ကူဆ့ကၤဒီး ယလ့ၤထီၣ်ဒီးပှၤထိၣ်ကွၢ်ဝၤဆါသ့ၣ်တဖၣ်အတၢ်ဖိတၢ်လံၤဒီး ယပၢ်န့ၣ်ထံၣ်ယၤဒီး အသးခုဒီးနံၤကမှံထီၣ်ဝဲဒၣ်ထီဘိန့ၣ်လီၤ. ယမ့ၢ်လီၤဘၣ်မူဒါလၢတၢ်ဆါဟံၣ်လၢမုၢ်နၤခီ ကၠူဒံးအဆၢကတီၢ်န့ၣ်န့ၣ် ယပၢ်န့ၣ်ဟဲဆှၢန့ၢ်ယၤတၢ်အီၣ်တၢ်အီလၢမုၢ်နၤခီ ယကအီၣ်ဝဲဒၣ်အဂီၢ်သ့စ့ၢ်ကီးန့ၣ်လီၤ. ဖိမုၣ်, ပၢ်အဲၣ်ဒိးသံကွၢ်နၤတၢ်တခါမး. မ့ၢ်ပၢ်သံကွၢ်မး. ဖိမုၣ်ဧၢ, နဖျိထီၣ်ကသံၣ်တၢ်မၤလိ ကသံၣ်ခီလ့ၣ်အဘှဲးတဘ့ၣ်အံၤ နသးကမံတထဲအံၤလီၤဧါ. ထီၣ်ကဒီးဝဲလၢပၢ်တကူးဘှဲးသ့ၣ်မနုၤသ့ၣ်မး ဖိမုၣ်, စဲးထီၣ်ဝဲမးနီၤ. ပၢ်ဧၢ, ဖိမုၣ်ဒုးအဲၣ်ဒိးစဲးထီၣ်ဝဲ, ဘၣ်ဆၣ်သနာ်က့လၢပအိၣ်န့ၣ် ပကရၢၢ်ဟံၣ်ကရၢၢ်အီၤဒီး လၢပကဆါဂီၢ်တအိၣ်နီတမံၤလၢၤဘၣ်မး. ပဟံၣ်ကရၢၢ်မ့ၢ်အိၣ်တီၢ်ဒံးလၢပကဆါဂီၢ်ဘၣ်ဆၣ်သနာ်က့န့ၣ် ကျိၣ်ဖိစ့ဖိသ့ၣ်တဖၣ်အံၤ တယၢလၢယကထီၣ်ပၢ်ရကူးသ့ၣ်အဂီၢ်ဘၣ်. ဘၣ်မနုၤဃိလဲၣ်, ပ ပၢ်ရကူၣ်ဘှဲၣ်သ့ၣ်မနုၤသ့ၣ်န့ၣ် ပှၤဘၣ်လဲၤထီၣ်ဝဲဒၣ်လၢကီၢ်ချၢမၢ်ပၢ်. အိ, ဖိမုၣ်ဧၢ, သးဆံးတဂ့ၤ, ပပၢ်ဟံၣ်ကရၢၢ်သ့ၣ်နၤသ့ၣ် ပပၢ်ကျိးသ့ၣ်အိၣ်ဒီဒူၣ်ဒဲး. ဟါ, မ့ၢ်ဧါပၢ်. အိ, ဖိမုၣ်, နကွၢ်ဝဲမၢ်, လၢနပၢ်မဲာ်သၣ်လိၤယဲၢ်, ဝဲဆၣ်အိၣ်ဒီဒူၣ်ညါန့ၣ်ဧါ. အိ, ပပၢ်တဂၤအံၤသ့ၣ် ပၢ်န့ၣ် အကွၢ်ဝဲဒၣ် ခီဖျိလၢယကဘၣ်စဲးထီၣ်ဝဲဒၣ် ပၢ်ရကူၣ်ဘှဲၣ်န့ၣ်န့ၣ်, ခီဖျိလၢကျိၣ်ဖိစ့ဖိသ့ၣ်တဖၣ်တဘၣ်ဂီၢ်ဘၣ်ဒွးဘၣ်အဃိသတးန့ၣ်, ယသးဆံး ယသူၣ်ဆံးသးဆံးန့ၣ် ယပၢ်သ့ၣ်ညါဝဲဒၣ်အဃိန့ၣ် ယပၢ်န့ၣ် အတဲလိာ်ကွဲယၤန့ၣ်လီၤ. ဘၣ်ဆၣ်သနာ်က့လၢယသးပူၤဒုး ယသးဆံးဘၣ်သပှၢ်ကတၢၢ်န့ၣ်လီၤ. မုၢ်နံၤတုၤဃီၤဝဲဒၣ်လၢယတၢ်အိၣ်မူကဘၣ်ဆီတလဲသးလၢအသီတပတီၢ်အဂီၢ်န့ၣ်လီၤ. တၢ်အဝဲန့ၣ်ဟီဒုန့ၣ်, မုၢ်တနံၤပှၤလၢကကဲထီၣ်ဘၣ်ယဝၤတဂၤ, အမံၤမ့ၢ်ဝဲဒၣ်လၢကိသူရၣ်တဂၤအံၤန့ၣ်, စးထီၣ်ထံၣ်လိာ်သးဒီးယၤန့ၣ်လီၤ. ကိသူရၣ်န့ၣ် တၢ်အိၣ်တၢ်ယၢၤကဲသထ့မးတကးဘၣ်နီၤ, အဝဲကဲဝဲဒၣ်စ့ၢ်ကီး engineer တဂၤန့ၣ်လီၤ. ကိသူရၣ်န့ၣ် ဒိၣ်ပိာ်ခွါဒုတဂ့ၤဘၣ်, ဘၣ်ဆၣ်သနာ်က့န့ၣ် ဒိၣ်တၢ်ဘၣ်ပိာ်ခွါန့ၣ်လီၤ. မ့ၢ်ပှၤတဂၤလၢအသးဂ့ၤ, အိၣ်ဖျဲၣ်ထီၣ်ဘၣ်လၢပှၤကူၣ်ဘၣ်ကူၣ်သ့, ပှၤလၢအစဲးအလၤအကျါအဃိသတးန့ၣ်န့ၣ်, တၢ်ကတိၤ တၢ်စံးတၢ်ကတိၤ တၢ်ပာ်သူၣ်ပာ်သးသ့ၣ်တဖၣ်န့ၣ်န့ၣ် စဲးလၤဒီးဂ့ၤဝဲဒၣ်ဒိၣ်မးန့ၣ်လီၤ. ယၤန့ၣ် ယမ့ၢ်ပှၤတဂၤလၢ တၢ်တအိၣ်တၢ်တယၢၤဘၣ်. ယကဲဝဲဒၣ်ပှၤနီၢ်မၢဖိတဂၤအံၤန့ၣ်, ယတဲပၠးကိသူရၣ်ခဲလၢာ်န့ၣ်လီၤ. ကိသူရၣ်နာ်က့သ့ၣ်န့ၣ် တဲက့ၤယၤလၢ ကျိၣ်အိၣ်စ့အိၣ် တၢ်အိၣ်တၢ်ယၢၤန့ၣ်န့ၣ် အရ့တဒိၣ်ထဲန့ၣ်ဘၣ်. အရ့ဒိၣ်လၢတၢ်ကူၣ်ဘၣ်ကူၣ်သ့ တၢ်ပာ်သူၣ်ပာ်သး တၢ်သ့ၣ်ညါ တၢ်နၢ်ပၢၢ် တၢ်ဒိသူၣ်ဒိသးန့ၣ်လီၤ. အဃိသတးန့ၣ်န့ၣ် နမ့ၢ်ပှၤဒ်န့ၣ်တဂၤအဃိသတးန့ၣ် ယအဲၣ်နၤဒီးယဃုထၢနၤလီၤ. မုၢ်နံၤလၢကိသူရၣ်တဲယၤဒ်န့ၣ်န့ၣ် ယသးခုဒိၣ်တလၢဒီး ယမဲာ်ထံလီၤဘၣ်ယသးန့ၣ်လီၤ. ကိသူရၣ်အမိၢ်အပၢ်သ့ၣ် အဒီပုၢ်ဒီဝဲၢ်အဘူးတံၢ်ဆွေမျိုးသ့ၣ်ခဲလၢာ်န့ၣ် တတြီတၢ်တတဲအါတၢ်နီတမံၤဘၣ်ဒီး ဟ့ၣ်ဝဲဒၣ်အခွဲးလၢ ပဝဲဒၣ်ခံဂၤအံၤန့ၣ် ပကဖျီသးအဂီၢ်န့ၣ်လီၤ. ပၢ်တဂၤ ကဘၣ်အိၣ်တ့ၢ်ထဲတဂၤလီၤန့ၣ် ယကွၢ်ယသးတတိၤဘၣ်. ယတဲယပၢ်လၢ ဟဲအိၣ်ဒီးယၤ ဟဲအိၣ်ဒီးပှၤမၢ်, ဘၣ်ဆၣ်သနာ်က့ ယပၢ်န့ၣ် အတဟဲအိၣ်ဒီးပှၤဘၣ်. ယဆီဟံၣ်ဆီဃီဝံၤအလီၢ်ခံတနံၣ်န့ၣ် ယပၢ်န့ၣ် စးထီၣ်မၤဝဲဒၣ်ဖယၤတယါဘျီဒုန့ၣ် နုာ်လီၤကဲက့ၤဝဲဒၣ်သီခါန့ၣ်လီၤ. စးထီၣ်ဖဲလၢယပၢ်နုာ်လီၤကဲဝဲဒၣ်သီခါန့ၣ်န့ၣ် အဟ့ၣ်လီၤယၤသ့ၣ်တၢ်ဖိတဖျၢၣ်န့ၣ်လီၤ. သ့ၣ်တၢ်ဖိတဖျၢၣ်အံၤန့ၣ် ယတထံၣ်ဘၣ်နီတဘျီဘၣ်. စးထီၣ်ဖဲယမိၢ်သံဝံၤအလီၢ်ခံ ယဘၣ်ဖံးက့ၤမၤက့ၤတၢ်လၢဟံၣ်ပူၤန့ၣ် ခွဲးလီၤဟံၣ်ပူၤ မၤပျီမၤကဆှီဟံၣ်ပူၤ, ဘၣ်ဆၣ်သနာ်က့န့ၣ် သ့ၣ်တၢ်ဖိတဖျၢၣ်အံၤန့ၣ် ယတထံၣ်ဘၣ်နီတဘျီဘၣ်န့ၣ်လီၤ. မ့ၢ်ယပၢ်တဂၤအလဲၤပာ်ခူသူၣ်က့ၣ်သ့ၣ်တၢ်တဖျၢၣ်အံၤဖဲလဲၣ်န့ၣ် ယသံကွၢ်ယပၢ်ဘၣ်ဆၣ်သနာ်က့န့ၣ် ယပၢ်န့ၣ်စံးဆၢက့ၤယၤလၢ တၢ်လၢပူၤကွံာ်သ့ၣ်တဖၣ်န့ၣ် ယတအဲၣ်ဒိးတဲလၢၤဘၣ်ဖိမုၣ်ဧၢ, ခါအံၤပပၢ်နုာ်လီၤကဲဝဲဒၣ်သီခါလံအဃိသတးန့ၣ် ပပၢ်တအဲၣ်ဒိးမၤဘၣ်ဃးသးလၢ ဟီၣ်ခိၣ်အတၢ်ဘၣ်ထွဲသ့ၣ်တဖၣ်အံၤလၢၤဘၣ်. အဃိသတးန့ၣ် ပပၢ်တအဲၣ်ဒိးတဲပၠးနၤလၢၤဘၣ်ဖိမုၣ်ဧၢ. အဃိသတးန့ၣ်န့ၣ် ယတသံကွၢ်လၢၤယပၢ်လၢၤက့ဘၣ်. ယက့ၤတုၤလၢဟံၣ်ဘျီဒုန့ၣ် ယအိးထီၣ်ကွၢ်ဝဲဒၣ်သ့ၣ်တၢ်တဖျၢၣ်အံၤ, ယထံၣ်ဝဲဒၣ်လၢသ့ၣ်တၢ်တဖျၢၣ်အံၤပူၤအံၤန့ၣ် အိၣ်ဝဲဒၣ်ဒီးစရီလံာ်လဲၢ်န့ၣ်လီၤ. ယဖးဝဲဒၣ်လံာ်လၢယပၢ်ကွဲးဃာ်ဒီးယပၢ်စုလီၢ်အံၤဝံၤဘျီဒုန့ၣ် ယဟီၣ်ဝဲဒၣ်လၢလၢာ်သူၣ်လၢာ်သးန့ၣ်လီၤ. ဖဲလၢယမိၢ်ဘၣ်ကွၢ်ဆၢၣ်မဲာ်ဒီး cancer တၢ်ဆါဆၢကတီၢ်န့ၣ် ယပၢ်န့ၣ် ပီၣ်လီၤဝဲဒၣ်ဟံၣ်ကရၢၢ်အံၤန့ၣ်လီၤ. ခီဖျိလၢအဆ့ၣ်တပျ့ၢ်ဘၣ်နးထီၣ်အဃိသတးန့ၣ်န့ၣ် ယပၢ်န့ၣ် ဘၣ်ဆါတိၤဝဲဒၣ်ဟံၣ်ကရၢၢ်အံၤန့ၣ်လီၤ. ဘျီဒုန့ၣ် ဘၣ်လီၤက့ၤဝဲဒၣ်အတိဒီးအယ့သ့ၣ်ခဲလၢာ်န့ၣ်လီၤ. ပှၤလၢအပာ်ခးတၢ်ခံဂၤအံၤဟီဒုန့ၣ် မ့ၢ်ဝဲဒၣ်သထ့ဒီမိၢ်ဝၤခံဂၤန့ၣ်န့ၣ်လီၤ. ပှၤလၢဃ့ပှ့ၤဝဲဒၣ်ဟံၣ်ကရၢၢ်လၢအပှ့ၤဘၣ်ဘၣ်ဒီး ဃ့စိာ်ဝဲဒၣ်တၢ်ပှ့ၤအံၤနာ်က့သ့ၣ်န့ၣ် မ့ၢ်ဝဲဒၣ်သထ့မုၣ်ပှၢ်ဒီးသထ့ဖုပှၢ်ခံဂၤအံၤန့ၣ်လီၤ. သထ့ဒီမိၢ်ဝၤခံဂၤအံၤန့ၣ် မၢဝဲဒၣ်ယပၢ်နီၣ်န့ၢ်အကါအံၤန့ၣ် တမ့ၢ်လၢဟ့ၣ်လီၤဝဲလါလဲအဃိသတးန့ၣ်တမ့ၢ်ဘၣ်. ယပၢ်အဟံၣ်ကရၢၢ်လၢအိၣ်တ့ၢ်သ့ၣ်တဖၣ်အံၤန့ၣ် လီၤကီဝဲဒၣ်အဃိသတးန့ၣ်န့ၣ် မၢဝဲဒၣ်ယပၢ်နီၣ်န့ၢ်အီၤအကါန့ၣ်လီၤ. ဘျီဒုန့ၣ် အထုးထီၣ်ယပၢ်တၢ်မၤနာ်က့သ့ၣ်န့ၣ် တမ့ၢ်ဒ်န့ၣ်ဘၣ်. ယပၢ်န့ၣ် အသူၣ်ခုသးခုဒီးအတဲဝဲဒၣ်လၢယဖိမုၣ်န့ၣ် ကဘၣ်ထီၣ်ဝဲဒၣ်ကသံၣ် college ကသံၣ်တၢ်မၤလိန့ၣ်လီၤ. ဖဲန့ၣ် သထ့မုၣ်ပှၢ်ဟီဒုန့ၣ် နၢ်ဟူဒီးတဲယပၢ်လၢ နဖိမုၣ်န့ၣ် မၢဟဲကဲကုၢ်လၢယဟံၣ်အံၤ, မၢဟဲကဲယပျဲၢ်အံၤ မၢဟဲမၤတၢ်လၢယဟံၣ်ယဘၣ်လံ. ဖဲန့ၣ်တဘျီဃီန့ၣ် ယပၢ်န့ၣ်သးပှံၢ်ထီၣ်တၢ်လၢဖးဒိၣ်ဒီး တဲအါတၢ်ဒီးသထ့မုၣ်ပှၢ်အဃိသတးန့ၣ် အကစၢ်ဃ့ဟးထီၣ်က့ၤဝဲဒၣ်လၢတၢ်မၤအံၤန့ၣ်လီၤ. ယထီၣ်ဝဲဒၣ်ပၣ်ရကူအကၠိဒီး ယကဲထီၣ်ဝဲဒၣ်ပှၤဖှဲးတၢ် ပှၤကွဲးတၢ်ပၣ်ရကူလီၤဒုန့ၣ် ယပၢ်တဂၤ သံသဒၣ်ယၤလံန့ၣ်လီၤ. ယတၢ်မၤနၢၤသ့ၣ်တဖၣ်အံၤန့ၣ်န့ၣ် ယတတဲဘၣ်ယပၢ်လၢယထးခိၣ်ဘၣ် ဘၣ်ဆၣ်သနာ်က့န့ၣ် ယပၢ်သ့ၣ်ညါဝဲဒၣ်ဒီး ယပၢ်သူၣ်မံသးမုာ်သးခုထွဲဝဲဒၣ်လၢ မူခိၣ်လံအဃိသတးန့ၣ်န့ၣ် ယသူၣ်မံသးမုာ်လီၤ. ယတၢ်လဲၤထီၣ်လဲၤထီ ယတၢ်မၤနၢၤအဖီတၢၢ်သ့ၣ်တဖၣ်အံၤန့ၣ် တကတၢၢ်က့ၤဝဲဒၣ်ဖဲန့ၣ်ဘၣ်. ဒီးဝ့ဝ့မး, ဟဲနုာ်လီၤဟီ, နကဘၣ်ထံၣ်လိာ်သးဒီးသရၣ်မုၣ်ဖးဒိၣ်လီၤ. ပှၤဆါတဂၤလၢဟဲနုာ်လီၤဝဲဒၣ်ဒီး လ့ၣ်ဆီၣ်န့ၣ်လီၤ. ဖဲဖဲန့ၣ် ယကွၢ်ဘၣ်ပှၤဆါတဂၤအံၤလၢမဲာ်ဒိးဖီလာ်န့ၣ်လီၤ. ပှၤဆါန့ၣ် ဆ့ၣ်နီၤဝဲဒၣ်လၢ wheelchair မ့ၢ်နီၤ, လၢလ့ၣ်ဆီၣ်လိၤန့ၣ်န့ၣ် အသးနံၣ်ကအိၣ်ဝဲဒၣ်လၢအနံၣ် 70 န့ၣ်လီၤ. ဘျီဒုန့ၣ် ပိာ်မုၣ်တဂၤလၢဟဲဆီၣ်ဝဲဒၣ်လ့ၣ်ဆီၣ်တဂၤအံၤန့ၣ် အကွၢ်ထံယၤထံထံန့ၣ်လီၤ. သရၣ်မုၣ်, မ့ၢ်, ဒီးမိၢ်သံဒၣ်န့ၣ် အကဲသရၣ်မုၣ်ဧါ. မ့ၢ်မုၢ်, ယၤလီၤမုၢ်, ဘၣ်မနုၤဒ်လဲၣ်. ကရၢၢ်, ပိာ်မုၣ်ဖိလၢကရၢၢ်, အီ sorry sorry, ဝံသးစူၤနီၤ သရၣ်မုၣ်နီၤ. တုၤလၢယနၢ်ဟူဘၣ်တၢ်ကတိၤကတိၤတိၤကတၢ်တၢ် ဟဲနုာ်လီၤလၢယနၢ်ပူၤတဘျီဃီန့ၣ်နီၤ, လီၤကမၢကမၣ်ဘၣ်ယသးဒိၣ်မးန့ၣ်လီၤ. ပိာ်မုၣ်ဖိလၢဟံၣ်ကရၢၢ်လၢန့ၣ်တဂၤ, တၢ်ကတိၤဝဲန့ၣ် ယက့ၤနၢ်ဟူတမှံထီၣ်ဘၣ်ဂ့ၤန့ၣ်လီၤ. ပှၤပှ့ၤဝဲဒၣ်ပဟံၣ်ကရၢၢ်တက့န့ၣ် နၤလီၤဧါ. အီ, မ့ၢ်ကၢ်န့ၣ် သရၣ်မုၣ်တိၢ်နီၣ်ယၤဘၣ်လံသၢ. နၤဒုးယတိၢ်နီၣ်နၤတဘၣ်အါဘၣ်. ဘၣ်ဆၣ်သနာ်က့ ပှၤလၢအကိးယၤ ပိာ်မုၣ်ဖိလၢဟံၣ်ကရၢၢ်လၢန့ၣ်တဖျၢၣ်တဂၤန့ၣ် အိၣ်အသ့ၣ်ဝဲဟံၣ်ဖိဃီဖိလီၤမး အဃိသတးန့ၣ်ဒၣ်လီၤ. မ့မ့ၢ်သရၣ်မုၣ်, ယၤလီၤမး, ယၤန့ၣ်စ့မၤစိမး. နအိၣ်ဒီးနဒီပုၢ်ဝဲၢ်နကၠီတဂၤတမ့ၢ်ဧါ. မ့ၢ်သရၣ်မုၣ်, ယကၠီန့ၣ်အသံဖးယံာ်လံဧါ. အီ, မ့ၢ်ဧါ. မိၢ်ဧၢ, မိၢ်, ယဲ, မိၢ်သ့ၣ်ပှ့ၤဝဲဒၣ်ဟံၣ်ကရၢၢ်တက့န့ၣ်မး, ယဲ သရၣ်မုၣ်မးအံၤ, နကိးလၢ ပိာ်မုၣ်ဖိလၢဟံၣ်ကရၢၢ်လၢန့ၣ်တဖျၢၣ်တဂၤန့ၣ် အံၤသရၣ်မုၣ်မးအခါအံၤန့ၣ်, ပိာ်မုၣ်သးပှၢ်လၢဆ့ၣ်နီၤလၢလ့ၣ်ဆီၣ်ပူၤတဂၤအံၤန့ၣ် တတဲဆၢက့ၤယၤတၢ်နီတမံၤဘၣ်ဒီး ကွၢ်ထံယၤထံထံန့ၣ်လီၤ. မုၢ်ဂၤဧၢ, နတိၢ်နီၣ်ယၤတဘၣ်လၢၤယၤ. ယၤန့ၣ် ပိာ်မုၣ်ဖိလၢဟံၣ်ကရၢၢ်လၢန့ၣ်တဖျၢၣ်တဂၤမး. ဖဲန့ၣ် မုၢ်ဂၤသးပှၢ်တဂၤအံၤန့ၣ် တစံးဆၢယၤနီတမံၤဘၣ်ဒီး အမဲာ်ထံသ့ၣ်တဖၣ်ထီၣ်တအၢၣ်ထီၣ်ဝဲဒၣ်န့ၣ်လီၤ. ပိာ်မုၣ်သးပှၢ်တဂၤအံၤ အမဲာ်ထံထီၣ်တအၢၣ်အံၤန့ၣ် မ့ၢ်အမဲာ်ဆှးဒီးယၤအဃိဧါ, မ့တမ့ၢ်ဘၣ်ဟီဒုန့ၣ် တၢ်လၢအဝဲတဆိကမိၣ်ဘၣ် အဝဲထံၣ်ဘၣ်ဖုး တၢခံသၢအဃိသတးန့ၣ်န့ၣ် အဃိဧါ, မ့တမ့ၢ်ဘၣ်န့ၣ် အသူၣ်ဆံးအသးဆံးအဃိဧါ, ဒုးယတသ့ၣ်ညါလီၤတံၢ်ဘၣ်. ပှၤဆိးက့ဆါဘီသ့ၣ်တဖၣ်လၢတၢ်ချၢန့ၣ် အိၣ်ဒံးရဲၣ်လီၤသးဒီဒူၣ်ဒံးအဃိသတးန့ၣ်န့ၣ် ယဆဲးကွၢ်ဝဲဒၣ်မုၢ်ဂၤသးပှၢ်တဂၤအံၤ အတၢ်ဆူးတၢ်ဆါသ့ၣ်တဖၣ်ဒီး ယကွဲးနီၣ်ကွဲးဃါဝံၤဘျီဒုန့ၣ်, သရၣ်မုၣ်ဧၢ, နတဲပျးယၤအမိၢ်တၢ်အိၣ်သးကသ့ဧါ. နစးထီၣ်ပျးဒီးယၤအခါအံၤလီၤတမ့ၢ်ဧါ. မ့ၢ်သရၣ်မုၣ်, ကသံၣ်ကသီလၢလိၣ်သ့ၣ်တဖၣ်န့ၣ် ယကွဲးလီၤဃာ်လၢလံာ်ပူၤန့ၣ်, နီတနွံနီၤမးဒီး ဟဲပျးကဒါအံၤသၢ. သရၣ်မုၣ်ဧၢ, ပမ့ၢ်စံးကွၢ်တၢ်ဆူးတၢ်ဆါခဲလၢာ်န့ၣ် မ့ၢ်ကလၢာ်စါလဲၣ်နီၤ သရၣ်မုၣ်နီၤ. မၢ်စ့မးအတၢ်သံကွၢ်ယၤတခါအံၤန့ၣ် အကဲထီၣ်တၢ်လီၤကမၢကမၣ်လၢယဂီၢ်ဒိၣ်မးန့ၣ်လီၤ. ပှၤကဲဒိၣ်ပှၤထူးပှၤတီၤသ့ၣ်န့ၣ် ညီနုၢ်လၢအသ့ၣ်ဝဲမ့ၢ်မၤတၢ်တခါခါန့ၣ် တစးဝဲဒၣ်အလုၢ်အပှ့ၤဘၣ်န့ၣ်လီၤ. ယမဲာ်ချံအတၢ်ကွၢ်သ့ၣ်တဖၣ်န့ၣ် လူၤဃီၤဝဲဒၣ်လၢမၢ်စ့မးစိအနီၢ်ခိဒီတဂၤအလိၤန့ၣ်လီၤ. အနၢ်ကုလိၤန့ၣ် အိၣ်ဝဲဒၣ်ဒီးနၢ်ဒံးဖိဆံးဖိတခိၣ်န့ၣ်လီၤ. မ့မ့ၢ်လၢအစုလိၤအကိာ်ဘိလိၤ နၤဒုးသ့ၣ်န့ၣ် ထူဖိလွဲဖိဖဲဖိမနုၤဖိဒ်သိးလၢအပူၤကွံာ်န့ၣ် တအိၣ်နီတခါလၢၤဘၣ်. ဘျီဒုန့ၣ် စ့ဒၢလၢအဝဲကၠီၤဃာ်ဝဲဒၣ်လၢအစုလိၤတဖျၢၣ်အံၤနာ်က့ၤသ့ၣ်န့ၣ် အိၣ်ဝဲဒၣ်ဘံၣ်တၢ်ပျးန့ၣ်လီၤ. မၢ်စ့မးစိဧၢ, တၢ်တခါအံၤဒုးနဘၣ်စးကွၢ်လၢ ပှၤဟ့ၣ်လီၤစ့အလီၢ်န့ၣ်နီၤ. မ့ၢ်သရၣ်မုၣ်. အီ မၢ်စ့မးစိ, အိၣ်ခိးဆိတကၠိ. မၢ်စ့မးစိသ့ၣ်အိၣ်ဒံးလၢဟံၣ်ကရၢၢ်လၢအပူၤကွံာ်တဖျၢၣ်န့ၣ်လီၤဧါ. ခီဖျိလၢယအဲၣ်ဒိးသ့ၣ်ညါတၢ်တခါအဃိသတးန့ၣ်န့ၣ် ယသံကွၢ်ဘၣ်မၢ်စ့မးစိလၢသတူၢ်ကလာ်အပူၤန့ၣ်လီၤ. ပတအိၣ်ဖဲဖဲန့ၣ်လၢၤဘၣ်, ပအိၣ်က့ၤလၢသူၣ်အနၢ်တကပၤအီၤ. ဟါ, မ့ၢ်ကၢ်န့ၣ် ကရၢၢ်တဖျၢၣ်န့ၣ် ကရၢၢ်တဘ့ၣ်န့ၣ် သုဆါကွံာ်လံဧါ. မ့ၢ်သရၣ်မုၣ် ပဆါကွံာ်လံ. ယပၢ်နာ်ဂ့ၤသ့ၣ်န့ၣ် တအိၣ်လၢၤဘၣ်မး, ယကၠီနာ်ဂ့ၤသ့ၣ်ဒီး တအိၣ်မူလၢၤက့ဘၣ်. မိၢ်ဟီဒုန့ၣ် အိၣ်တီၢ်အံၤဒီးယၤမး. တဒ်သိးလၢညါလၢၤဘၣ် သရၣ်မုၣ်ဧၢ. အိ, ယနၢ်ဟူဘၣ်မါစ့မးစိတၢ်ကတိၤတခါအံၤဘျီဒုန့ၣ်, ယနီၣ်ထီၣ်ဘၣ်ဒီး နၢ်ဟူတမှံထီၣ်ဘၣ်က့ၤလၢယပၢ်အတၢ်ကတိၤဟီမုၢ်. ဒ့မုၣ်, ဟးထီၣ်ဆိလၢတၢ်ချၢတကၠိၢ်ဖိနီၤ, ယအဲၣ်ဒိးတဲသကိးတၢ်ဒီးပှၤဆိးက့ကစၢ်တစဲးဖိ. မ့ၢ်သရၣ်မုၣ်ဖးဒိၣ်, ခီဖျိလၢယအဲၣ်ဒိးသံကွၢ်မါစ့မးစိတၢ်အိၣ်အဃိသတးန့ၣ်န့ၣ်, ယမၢဝဲဒၣ် nurse သရၣ်မုၣ်ဟးထီၣ်ဆိလၢတၢ်ချၢတကၠိၢ်ဖိန့ၣ်လီၤ. မါစ့မးစိ, ယအဲၣ်ဒိးသံကွၢ်နၤတၢ်အိၣ်တခါနၤ, ယအဲၣ်ဒိးလၢနစံးဆၢယၤပျီပျီရှဲရှဲမးနီၤ. မ့ၢ်သရၣ်မုၣ်, နကသံကွၢ်ယၤမနုၤဒ်လဲၣ်. တမ့ၢ်တၢ်နီတမံၤဘၣ်. နကျိၣ်ဖိစ့ဖိလၢနကဟဲဒုးနဲၣ်နမိၢ်အံၤန့ၣ် အပၢ်လၢလၢပှဲၤပှဲၤက့ဧါ. ဒီးကသံၣ်ကသီဒီး ပှၤစံးဆ့တၢ်အလဲသ့ၣ်ခဲလၢာ်န့ၣ် ကလၢၤလၢ 6000 ညါမး. အဃိသတးန့ၣ်န့ၣ် ထဲထဲန့ၣ်ဒုး ယစ့တပၣ်ဘၣ်သရၣ်မုၣ်, ယစ့ပၣ်ဒုး 5000 လီၤမးသရၣ်မုၣ်. မ့ၢ်ကၢ်န့ၣ် မါစ့မး မၤကကါအံၤမး, ကျိၣ်ဖိစ့ဖိလၢနကဘၣ်ဟ့ၣ်လီၤ လၢနဟဲပၠးနမိၢ်အလုၢ်အပှ့ၤသ့ၣ်တဖၣ်အံၤန့ၣ် ယကဟ့ၣ်န့ၢ်နၤဒၣ်ဝဲခဲလၢာ်မး. ဘျီဒုန့ၣ်လၢယဆဲးကွၢ်န့ၢ်နမိၢ်အလဲသ့ၣ်တဖၣ်အံၤနၤသ့ၣ်န့ၣ် တလိၣ်ဟ့ၣ်ယၤနီတဘးဘၣ်. ယတလဲၤပၠးနခံလၢပှၤစ့စ့အလီၢ်လၢၤဘၣ်မး, ယကကွဲးန့ၢ်လံာ်တဘ့ၣ်နီၤ. ဘျီဒုန့ၣ် ယကစဲး phone ဒၣ်ဝဲလၢပှၤဟ့ၣ်စ့အလီၢ်န့ၣ်နီၤ, နီၤမါစ့မးနီၤ. အါ, သရၣ်မုၣ်ဧၢ, အါနၢ်နၤညါ, ကၢ်သိးယတဲန့ၣ်မၤဟီမါစ့မး, ခဲကီးန့ၣ် မ့ၢ်ကဘၣ်ဖှဲးမ့ၢ်ကဘၣ်ကးန့ၣ်န့ၣ် ကျိၣ်ဖိစ့ဖိသ့ၣ်န့ၣ် ကလၢၤဒီဒူၣ်ဒံး, တၢ်သ့ၣ်တဖၣ်န့ၣ် နၤအံၤသ့ၣ်န့ၣ် နတဘၣ်လိၣ်ကိၢ်ဘၣ်. အံၤဟံးပာ်ယလိပ်စာကၤအံၤ, ဟံးပာ်ယဟံၣ် address အံၤ. မ့ၢ်သရၣ်မုၣ်, ကၢ်သိးယတဲနၤန့ၣ် မၤထွဲခဲလၢာ်နီၤ, နကဘၣ်စံးမနုၤဒုးအိၣ်လဲၣ်န့ၣ် စံးကွၢ်ကွံာ်ခဲလၢာ်. မ့ၢ်ဝံၤန့ၣ် မုၢ်သၢနံၤဂီၤခီန့ၣ်ဟဲမ့ၢ်ဂီၤ, ယကဆဲးကွၢ်န့ၢ် ယကကွၢ်န့ၢ်ဆိမုၢ်ဂၤဆိဆိလီၤနီၤ. တၢ်ဘျုးဖးဒိၣ်လီၤသရၣ်မုၣ်ဧၢ. မုၢ်ဂၤဒီးဝ့ၢ်ဝ့ၢ်မးတဂၤ ဆ့ၣ်နီၤဝဲဒၣ်လၢလ့ဆီလူၤဒီး တဲယၤလၢတၢ်ဘျုးအဃိသတးန့ၣ်န့ၣ် ယကွၢ်လီၤအမဲာ်ဒီး ယနံၤကမှံပၠးထီၣ်အီၤန့ၣ်လီၤ. ဖဲန့ၣ် ယက့ၤနီၣ်ထီၣ်ဘၣ်က့ၤလၢ ယက့ၤနၢ်ဟူတမှံထီၣ်ဘၣ်က့ၤ တၢ်ကတိၤတခါလၢ ပိာ်မုၣ်ဖိလၢဟံၣ်ကရၢၢ်လၢန့ၣ်တဖျၢၣ်တဂၤန့ၣ် နဟဲကဲဝဲယပျဲၢ်မး. ယတသံဒံးဘၣ်ယ့, ယကခိးကွၢ်ဒၣ်ဝဲ, မၤဆိဃုကျဲးစၢးဆိအတီၤ 10 မ့ၢ်ဖျိအီၤ. အခါအံၤမး, ခီဖျိလၢနတသံဒံးဘၣ်အဃိသတးန့ၣ် နထံၣ်ဘၣ်လံတမ့ၢ်ယၤ, ယကဲထီၣ်ပၢ်ရကူၣ်, ကသံၣ်သရၣ်မုၣ်မးယိယိတမ့ၢ်ဘၣ်, doctor မးတမ့ၢ်ဘၣ်, လၢပၢ်ရကူၣ်ပတီၢ်လံ, နထံၣ်လံတမ့ၢ်ယၤ. လၢယသးပူၤန့ၣ် ယအဲၣ်ဒိးတဲက့ၤအီၤ, ယအဲၣ်ဒိးဟ့ၣ်ကၣ်က့ၤအီၤ တၢ်သ့ၣ်တဖၣ်အံၤအိၣ်ဘၣ်ဆၣ်သနာ်က့န့ၣ်, တၢ်သ့ၣ်တဖၣ်အံၤန့ၣ် ယပာ်က့ၤလၢယသးပူၤန့ၣ်လီၤ. တၢ်လၢယဆိကမိၣ်ဒီးယအဲၣ်ဒိးဟ့ၣ်ကၣ်အီၤသ့ၣ်တဖၣ်အံၤန့ၣ်, သပှၢ်ကတၢၢ်အီၤဒုန့ၣ် ဟးထီၣ်က့ၤလၢယထးခိၣ်န့ၣ် လီၤဆီလိာ်သးတပှၢ်န့ၣ်လီၤ. ဘၣ်မနုၤဃိလဲၣ်န့ၣ် လၢယထးခိၣ်အီၤဒုန့ၣ် ဟဲသီၣ်ထီၣ်က့ၤဒ်အံၤဟီ. တဘၣ်လိၣ်နကိၢ်ဘၣ်မုၢ်ဧါ, တဘၣ်လိၣ်နသးဆံးဘၣ်နီၤ, ယကကွၢ်နၤ, ယကဘှီနၤဒၣ်ဝဲ. ဖဲန့ၣ်ဆၢကတီၢ်န့ၣ် ယထံၣ်ဝဲဒၣ်ဒီးဝ့ၢ်ဝ့ၢ်မးအစုသ့ၣ်တဖၣ်န့ၣ် တနီၤထီၣ်ဝဲဒၣ်န့ၣ်လီၤ. အပျုၢ်သ့ၣ်တဖၣ်န့ၣ် နာ်က့ၤသ့ၣ်န့ၣ် ဟးထီၣ်ဝဲဒၣ်ဒီး လီၤဂာ်ဒ်သိးဒီး အဲၣ်ဒိးတဲတၢ်တမံၤမံၤန့ၣ်လီၤ. ဒီးဝ့ၢ်ဝ့ၢ်မး တၢ်ကတိၤလၢအကတဲထီၣ်သ့ၣ်တဖၣ်အံၤန့ၣ် ယတအဲၣ်ဒိးကနၣ်လၢၤဘၣ်အဃိသတးန့ၣ်န့ၣ်, ကဲ, န့ၢ်လံနီၤ မါစ့မး, န့ၢ်လံနီၤ မုၢ်ဧါ, ပှၤဆါလၢအဃၣ်ဃၢၤအိၣ်ဒံးအဃိသတးန့ၣ်နီၤ. စုလၢအတနီၤခံပၤအံၤန့ၣ် ပာ်ဖှိၣ်ထီၣ်အသးဒ်သိးဒီးကဘါလီၤယၤန့ၣ် ယထံၣ်ချုးန့ၣ်လီၤ. ဘၣ်ဆၣ်သနာ်က့ ယၤနာ်က့ၤသ့ၣ်န့ၣ် ယပာ်သးဒ်သိးဒီး ယတသ့ၣ်ညါဘၣ် ယတထံၣ်ချုးဘၣ်န့ၣ်လီၤ. နီၢ်ကစၢ်အီၤဒုန့ၣ် အိၣ်လၢကပ့ၤကျါ ထွံၣ်အ့ၣ်ကျါ ပနၢ်အ့ၣ်ကျါ မနၤအ့ၣ်ကျါ တၢ်ကတိၤအီၤဒုန့ၣ် လၢမူခိၣ်သ့ၣ်ခံမၢ်, ယတသံဒံးဘၣ်ယ့, ယကအိၣ်ခိးကွၢ်ဒၣ်ဝဲ. ခဲကိးမးဒီး ယကမၣ်လံ ယကမၣ်လံ ဝံၤမးဘျီဒုန့ၣ် ဖှိၣ်ထီၣ်စုဘျီဒုန့ၣ် တဘၣ်ဟဲဘါလီၤယၤဘျီဒုန့ၣ် ဃ့ကညးယၤတဂ့ၤနီၤ. ယသးသ့ၣ်တဖၣ်လီၤဘှံးဝဲဒၣ်ဒိၣ်မးန့ၣ်လီၤ. ယတအဲၣ်ဒိးဟ့ၣ်ကၣ်က့ၤအသ့ၣ်ဝဲလၢၤဘၣ်. ယတအဲၣ်ဒိးမၤနၢၤက့ၤအသ့ၣ်ဝဲလၢၤဘၣ်. ဘၣ်ဆၣ်သနာ်က့န့ၣ် ယထံၣ်ဘၣ်တၢ်သ့ၣ်တဖၣ်အံၤ ယမၤဘၣ်တၢ်သ့ၣ်တဖၣ်အံၤအဃိသတးန့ၣ် ယသူၣ်မံသးမုာ်ဒုး ယအၢၣ်လီၤတူၢ်လိာ်သ့လီၤ. တုၤလၢပှၤဆါသ့ၣ်တဖၣ်ဟဲပၠးသးဝံၤလၢာ်ဘျီဒုန့ၣ် ဖဲဖဲန့ၣ် ယဟးထီၣ်လၢကျဲဖီခိၣ်ဒီး ယထံၣ်ဝဲဒၣ်မၢ်စ့မၤစိတဂၤ ခိးတြီဝဲဒၣ်ခိးငါဝဲဒၣ်ကါန့ၣ်လီၤ. ဘၣ်မနုၤဃိလၢတုၤလၢအခါအံၤတက့ၤဘၣ်ဒံးဘၣ်လဲၣ်. ယကွၢ်အီၤဝံၤဘျီဒုဒီး ပှၤဆါလၢလီၢ်ခံအိၣ်တစှၤဂၤဘၣ်ဒီး ယကွၢ်ဝံၤလံဒီး တုၤလၢအခါအံၤဒီး အသ့ၣ်ဝဲတက့ၤဘၣ်ဒံးမုၢ်, ဘၣ်မနုၤဃိလဲၣ်. ဖဲလၢအဟဲဆ့ၣ်နီၤအိၣ်ခိးဒၣ်လၢစ့ခါအမဲာ်ညါဆၢကတီၢ်န့ၣ် ဒီးဝ့ၢ်ဝ့ၢ်မးအတၢ်အိၣ်သးအံၤန့ၣ် ဖးနးလံန့ၣ် ယသ့ၣ်ညါတဘျီဃီလီၤ. မုၢ်ဂၤဝ့ၢ်ဝ့ၢ်မးတဂၤအံၤဒုး တမ့ၢ်လၢအဆ့ၣ်နီၤယံာ်ယံာ်တကဲဘၣ်တၢ်အံၤ. မၢ်စ့မၤစိ, သုတက့ၤဘၣ်ဒံးဧါ. အိ သရၣ်မုၣ်, ယမိၢ်ဒိးစံးသးဝံၤဖဲမုၢ်ကၢလီၤအဃိသတးန့ၣ်န့ၣ်. တၢ်လၢာ်ဘူၣ်လၢာ်စ့ၤသ့ၣ်တဖၣ်ခဲလၢာ်န့ၣ်န့ၣ် ယဆ့ဝံၤလၢာ်လံနီၤ. တၢ်ဘျုးတၢ်ဖှိၣ်ဖးဒိၣ်လီၤသရၣ်မုၣ်ဧၢ. မၢ်စ့မၤစိဧၢ, ယအဲၣ်ဒိးက့ၤဆၢနသုနၤ, ဘၣ်ဆၣ်သနာ်က့အံၤ မုၢ်ဃ့ၢ်လီၤတကပၤန့ၣ် ပှၤဆါသ့ၣ်တဖၣ်န့ၣ် ကဟဲဒံးအဃိသတးန့ၣ်နီၤ. တဘၣ်နီတမံၤဘၣ်သရၣ်မုၣ်ဧၢ, ထဲနမၤစၢၤဝဲတထဲအံၤမးန့ၣ် ဘၣ်စံးဘျုးနၤ, တၢ်ဘျုးနၤဖးဒိၣ်လံသရၣ်မုၣ်ဧၢ. တဘၣ်တၢ်နီတမံၤဘၣ် မၢ်စ့မၤစိဧၢ, နၤဒီးပှၤသ့ၣ်န့ၣ် တဘျီခါန့ၣ်န့ၣ် ပဟံၣ်ကရၢၢ်အီၤဒီးဘူးလိာ်သးဒီး ပအိၣ်ဘူးဘၣ်လိာ်သးလီၤမး. တၢ်ဘျုးလီၤသရၣ်မုၣ်, သရၣ်မုၣ်မး အခါအံၤနအိၣ်ဖဲလဲၣ်သရၣ်မုၣ်. ယဟ့ၣ်လီၤပာ်နၤယလိပ်စာလံမး, မ့ၢ်သရၣ်မုၣ် ယတကွၢ်ဘၣ်ဒံးဘၣ်အဃိသတးန့ၣ် ယအိၣ်လၢသံလွင်တကပၤမး အခါအံၤန့ၣ်. ဟါ, သရၣ်မုၣ်အိၣ်လၢသံလွင်တကပၤဧါ. တဘျီခါန့ၣ်န့ၣ် ပိာ်မုၣ်ဖိတဂၤလၢဘၣ်ဟးလၢဟီၣ်ခိၣ်ကမူၣ်ကျါဒီးဘၣ်ထီၣ်ကၠိတဂၤအံၤ, ဒီးပိာ်မုၣ်ဖိတဂၤလၢဟံၣ်ကရၢၢ်လၢန့ၣ်တဂၤန့ၣ် အခါအံၤန့ၣ်န့ၣ် ဒိးကါအမံၤဒိၣ် ဒိးကါလၢအပတီၢ်ထီန့ၢ်လံ. ဝံၤဘျီဒုန့ၣ် အိၣ်ဘၣ်ပၠးလၢ ပှၤတူၢ်ဒိၣ်ကိးဒိၣ် ပှၤတၢ်အိၣ်တၢ်ယၢၤ ပှၤကူၣ်ဘၣ်ကူၣ်သ့သ့ၣ် အယၤကွဲးပူၤန့ၣ်လီၤ. တၢ်ခဲလၢာ်န့ၣ်န့ၣ် ဒ်သိးယပၢ်သိၣ်သီယၤအသိး ဒ်သိးယပၢ်မုၢ်လၢ်ဝဲအသိးန့ၣ် ကဲထီၣ်သးလၢာ်လံ. ဒီးဝ့ၢ်ဝ့ၢ်မးတဂၤအံၤန့ၣ် ယတကွၢ်ထွဲဒီးယတဘှီဘၣ်န့ၢ်အတၢ်ဆါဘၣ်. ဘၣ်မနုၤဃိလဲၣ်န့ၣ် ဖဲယမၢလီၤပာ်ဝဲဒၣ်မုၢ်သၢနံၤတနံၤန့ၣ် ကဘၣ်ဟးက့ၤပၠးက့ၤအသးန့ၣ်န့ၣ် ဒီးဝ့ၢ်ဝ့ၢ်မးသ့ၣ် တဟဲပၢၢ်ထီၣ်ဝဲဘၣ်န့ၣ်လီၤ. မၢ်စ့မၤစိတဂၤ ယဟ့ၣ်အီၤယလိပ်စာ ယဟံၣ် address န့ၣ်န့ၣ် အကကွၢ်လီၤဝဲ ကသ့ၣ်ညါဝဲ ဘၣ်ဆၣ်သနာ်က့န့ၣ် မ့မ့ၢ်လၢမၢ်စ့မၤစိ အဟံၣ်အ address အလိပ်စာအီၤဒုန့ၣ်န့ၣ် တအိၣ်လၢယအိၣ်ဘၣ်အဃိသတးန့ၣ်န့ၣ် ယကဘၣ်ကိးအီၤ ယကဆဲးကျိးဘၣ်အီၤဒ်လဲၣ်အီၤဒုန့ၣ် ယတသ့ၣ်ညါစ့ၢ်ကီးလၢၤဘၣ်. မၢ်စ့မၤစိဒီး မုၢ်ဂၤဝ့ၢ်ဝ့ၢ်မးအံၤန့ၣ် အသ့ၣ်ဝဲကဘၣ်ထံၣ်လိာ်သးဒီး ပိာ်မုၣ်ဖိလၢဟံၣ်ကရၢၢ်လၢန့ၣ်တဖျၢၣ်တဂၤအံၤန့ၣ် ကဘၣ်ထံၣ်လိာ်သးအဂီၢ်န့ၣ် ထံၣ်ဝဲတဘူၣ်လၢၤဘၣ်အဃိသတးန့ၣ်န့ၣ် ယနၢ်ပၢၢ်စၢၤအသ့ၣ်ဝဲန့ၣ်လီၤ. မ့ၢ်တၢ်တဲဖိတယုၢ်အံၤန့ၣ် ကတၢၢ်ကွံာ်ဝဲဒၣ်ဖဲအံၤန့ၣ်လီၤ. စံးဘျုးဘၣ်ဒီပုၢ်ဝဲၢ်မိၢ်ပၢ်သရၣ်သမါပှၤဒိကနၣ်တၢ်ဖိကိးဒံကိးဂၤဒဲး, မ်နသုကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ မၤန့ၢ်အီၣ်ကဲပူၤဒုၣ်ပူၤဒါနၢၤဒုၣ်နၢၤဒါဒီး ကစၢ်ယွၤကဆိၣ်ဂ့ၤနသုကိးဒံကိးဂၤဒဲးဒီး တၢ်ထံတၢ်တီကစၢ်ကဆိၣ်ဂ့ၤနသုကိးဒံကိးဂၤဒဲးန့ၣ်တက့ၢ်. နၤလၢအဂ့ၤ, နၤလၢအမုာ်.